ဖီၣ်ပၢ်လၢထိစဲးဒိလၢဒိကလံၤ ကယဲၢ်မုၣ်ကယဲၢ်ခွါဧၢ လၢဖီၣ်ပၢ်ထိစဲးဒိကလံၤ နံၤမ့ၢ်ဘၣ်ဖီၣ်အဂီၢ်ဂ့ၤ လၢနံၤမ့ၢ်ဘၣ်ဖီၣ်အဂီၢ်ဂ့ၤ နံၤမ့ၢ်ဘၣ်ဘုလီၤနၤလီၤကိးဘီ ကယဲၢ်မုၣ်ကယဲၢ်ခွါဧၢ လၢနံၤမ့ၢ်ဘၣ်ဘုလီၤကိးဘီ တနံၤလဲၣ်လၢတၢ်ဒၢဖီလၢတရူးနၤနၤအီၤန့ၣ် မၤဘိမၤဘိ စီၤတရူးနီၤလၢနီၢ်ဘှဲလီၤ ကယဲၢ်မုၣ်ကယဲၢ်ခွါဧၢ လၢမၤဘိစီၤတရူးနီၢ်ဘှဲလီၤ နီၢ်ပှၤနၢတၢ်ကဘှဲကၠီလၢနီၢ်ပှၤမၢတၢ်ကဘှဲကၠီ แดนสนงามแห่งเมืองสยาม เป็นที่ขึ้นชื่อลือนาม สนงามวัดจานบ้านไพร สุดแดนล้านนา พฤกษาป่าดงมากมาย รักษาไว้ ป่าสนหินน้อยล้ำค่า มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากากยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านไพร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านไพร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี สุริโยไทยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใหญ่เล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม พระสงฆ์เป็นที่เคารพสูงสุด ขอถวายความเคารพพระเถรานุเถระครูบาอาจารย์เจ้า ตลอดถึงเจริญปอนคณะศรัทธาสาธุชนคนดีตังหลายตี้ฟังรายการทุกคลื่นทุกสถานี รายการเสียงธรรมจากวัดจันทร์ ก็ได้มีโอกาสในการอู้จ๋าออกอากาศนะ อู้จ๋าทางสถานีวิทยุคลื่นสีขาวเพื่อชาวประชา ในวันเสาร์เนาะ วันเสาร์ ตั้งแต่เวลา 5 โมงถึง 6 โมงเช้า ในวันเสาร์นี้ เป็นวันเสาร์ที่ 5 เดือนเมษายน พุทธศักราช 2568 ซึ่งเสาร์ที่แล้วบ่ได้ออกอากาศ เนื่องจากว่ามีธุระในการจัดเตรียมนะ จัดเตรียมในการบรรพชาสามเณรภาคฤดูร้อน เตรียมงานไปไปมามาก็ตอนเช้าก็บ่ได้เปิดวิทยุ ก็เลยบ่ได้ออกอากาศ ก็ขออภัยโตย ขออภัย บางครั้งบางคราวการทำงานบางคราวก็ลืมไปพ่อง ก็อิดพ่อง เอ้า หลายอย่างหลายประการ ไปโน่นไปนี่เนาะ ก็ขออภัยโตย ก็บ่ได้บอกบ่ได้แจ้ง ก็วันนี้ก็มีโอกาสในการอู้จ๋า ก็ขอขอบคุณท่านอาจารย์ผู้อำนวยการสถานีวิทยุ ท่านอาจารย์พระครูพิวัฒนวิกรม ท่านอาจารย์ชัยวัฒน์ อาจารย์พระครูสมุวิสุวัฒน์ วรกิจโจ ตลอดถึงเจ้าหน้าที่ที่ดูแลสถานี เจ้าของสถานีทุกคลื่นทุกสถานีเนาะ รายการเสียงธรรมจากวัดจันทร์ก็จะเป็นภาคภาษาปกญอ เช้านี้ก็จะได้มีโอกาสในการอู้จ๋าเป็นลำดับต่อไปเนาะ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘံၣ်မုၢ်သးဖှံ တၢ်အိၣ်ဆူၣ်အိၣ်ချ့နီၤ တုၤလၢပုၢ်ဝဲၢ်မုၢ်ဂၤဖါတံၢ်ဖံဖု တၢ်ဆၢကတီၢ်လၢမုၢ်ဂီၤခီတဂီၤညါအံၤနီၤ တဲတိၢ်နီၣ်လီၤစး ဒီးတၢ်ဆၢကတီၢ်လၢအပူၤကွံာ်ဝဲဒၣ်မဟါနွံတန့ၢ် တိၢ်နီၣ်လီၤစးနီၤ မ့ၢ်ဝဲဒၣ်တၢ်ဖံးတၢ်မၤလီၤ စးပနီၣ် စးပနီၣ် ဆိကမိၣ်တတုၤဒံး မုၢ်ဃုနံၤဒံးဘၣ်ကါန့ၣ် မၤလီၤဘၣ် အလီၤတုၤလၢမုၢ်ဃုနံၤလံ အလီၤစးပနီၣ်တန့ၢ် အိးထီၣ် မ့ၢ်အိးထီၣ်မုၢ်ထီ တန့ၢ်အိးထီၣ်လၢ 8 နၣ်ရံၣ် 8 နၣ်ရံၣ်အဘျဲၣ်လၢ တုၤလၢအိးထီၣ်ဃဲကွၢ်အၢဘၣ် တၢ်ဆၢကတီၢ် ပူၤဝဲဒၣ် နၣ်ထံ 30 လံဒီး တန့ၢ်ဟဲတိၢ်နီၣ် တန့ၢ်တိၢ်ဒိၣ် တန့ၢ်တဲတၢ် လၢအပူၤကွံာ်လီၤ လၢမဟါနွံ ဒီးတၢ်ဆၢကတီၢ်လၢတၢ်တဂီၤညါအံၤ ဒီးဟဲတိၢ်နီၣ်လီၤစးလၢဂီၤနီၢ်ခုၣ် တၢ်ဆၢကတီၢ် 8 နၣ်ရံၣ် 8 နၣ်ရံၣ်တုၤလၢ 6 နၣ်ရံၣ် တၢ်ဆၢကတီၢ်လၢ ဂီၤနီၢ်ခုၣ်အံၤန့ၣ် တီၢ်ခဲအံၤန့ၣ် တၢ်တပီချံးနီၣ်က့ၤလၢၤဘၣ် တပီဂၢၢ်နီၣ်က့ၤလၢၤ မ့ၢ်တၢ်ဒီးချံဒိၣ်ဆံးဒိၣ်ဆံးဒံးအီၤ မ့မ့ၢ်လၢ ကစၢၢ်ကလိၤဒ်သိးလၢဃိာ်ခီၣ်ထံကျါအံၤနီၤ အါတီဒီးတၢ် ချံးဒံးနီၤ ဘၣ်တီတီဒီးတၢ်ကိၢ်ဒ်သိးလၢခူလၢဝ့ၢ်န့ၣ် တၢ်ကိၢ်ဒိၣ်မး ဒီးတၢ်ဟူးတၢ်ဂဲၤ ကလံၤစိးဂီၤ အါတီဒီးမူခိၣ်စူၤလီၤဝဲဒၣ် တနံၤခံနံၤလၢအပူၤကွံာ် ဒီး ဘၣ်တီတီဒီးစူၤ ဘၣ်တီတီတစူၤဒံးဘၣ် ဒီးတၢ်ဆၢကတီၢ်လၢတၢ်ဟးစုအသး အါမံၤအါစၢ် လၢတၢ်အိၣ်တၢ်ဆိး တၢ်လီၢ်တၢ်ကျဲတတီၤတတီၤ လၢတၢ်ဟူးတၢ်ဂဲၤ တၢ်ဟးစုအသး အတမံၤတမံၤတစၢ်တစၢ်ဒီးတၢ်လဲၤဝဲဒၣ်နီၤ တၢ်လဲၤဝဲတၢ်စုအသး တၢ်ဟးစုအသး အါမံၤအါစၢ်ဒီးဘၣ်ယိၣ်သးအုး ဘၣ်ပလီၢ်ပဒီ တၢ်အိၣ်တၢ်ဆိး တၢ်ကိးမံၤကိးစၢ်တအိၣ်လီၢ်အိၣ်ကျဲဘၣ် ကဲဒၣ်ဝဲ สัจธรรม สัจธรรม တၢ်နီၢ်ကီၢ် လၢအခုၣ်ထီၣ် အါမံၤအါစၢ်ဒ်သိးတဲနၤလၢအပူၤကွံာ် ဃံဃံန့ၣ်တၢ် ဘၣ်မံၤမံၤဘၣ်စၢ်စၢ်ဒီးပသးဘၣ် ဒီးပန့ၢ်ဘၣ်အိၣ် ဘၣ်မံၤမံၤဘၣ်စၢ်စၢ်ဒီးပသးဘၣ် ဒီးပတန့ၢ်ဘၣ် ဘၣ်မံၤမံၤဘၣ်စၢ်စၢ် ပတသးလီၤ ပတသးဘၣ်ဒီး ပန့ၢ်ဘၣ် ဘၣ်မံၤစၢ်ပတသးလီၤဘၣ်ဒီးတန့ၢ်ဘၣ်ဘၣ် ဒီးအိၣ်ဒီးစ့ၢ်အိၣ်ကိးမံၤကိးစၢ်ဒ်သိးတၢ်အိၣ်တၢ်ဆိး ဒ်န့ၣ်ညီမ့ၢ်နီၤ ဒီးဘၣ်မံၤဘၣ်စၢ်ပတမၢလၢအခုၣ်ထီၣ် တၢ်လၢအခုၣ်ထီၣ်မးတသ့ ဒီးတ့ဒီးလၢအပူၤကွံာ်တနွံ တနွံဂၤနီၤ တနွံခံနွံခီလံဂၤ တနွံဘျဲၣ်ဒံးနီၤ လၢတၢ်ခုၣ်ထီၣ်မဟါဖဲ အိၣ်န့ၣ်တနွံမဲာ်ညီနီၤမ့ၢ် နံၤညါပအိၣ်လါဒီးမ့ၢ် ပအိၣ်လါထီၣ်ဒီးဖးမဲာ် န့ၣ်တနွံဃီနံၤမဲာ် လၢအပူၤကွံာ် ပမ့ၢ်လါစံန့ၣ်မဲာ်နီၤနီၤ ဖဲလါစံနံၤန့ၣ် လါစံနံၤန့ၣ် ဘၣ်လၢလဲၤမၤဘူၣ်မၤဘါတၢ် ဘၣ်တီတီမၤဘူၣ်မၤဘါတၢ် မဲာ်ဒီးပမၤဘူၣ်တၢ် ကိးမးလါစံန့ၣ်ဒီး ပဟးဘူၣ်မၤဘူၣ်တၢ် ပကိးလၢ บุญสัญจร ပဟးမၤဘူၣ်တၢ် ကိးမးလါစံနီၤ လါစံတတီၤဒီး တစံၣ်တစံၣ်တတီၤတတီၤ ဒီးဘၣ်လၢမၤဘူၣ်တၢ်ဒီး တၢ်ဘျီညါန့ၣ် မဟါနွံန့ၣ် ပှၤလါစံန့ၣ်ဘၣ်လၢလဲၤမၤဘူၣ်တၢ်လၢ ပကိးလၢပီစဃၣ်ထၣ် ပီစဃၣ်ထၣ်ခါန့ၣ် မ့မ့ၢ်လၢယိၤကိးဝဲဒၣ်လၢ ဘၣ် ပိကလိၣ် ပိကလိၣ်လၢ ตำบลแม่แดด อำเภอกัลยาณิวัฒนะ ကနၣ်လၢမၤဘူၣ်တၢ်န့ၣ် မုၢ်ဃ့ၢ်လီၤပမၤတနၣ်ရံၣ်အဘျဲၣ် တနၣ်ရံၣ်အဘျဲၣ်ကဲး ဒီး မၤဘါတၢ်တိတၢ်တဲတၢ် ဒီးတိတိတၢ်ဒီးအ့ ဘၣ်ဒီး ဒီးမဲာ်ခံစူဒ်လဲၣ်ယၤလီၤ ကွၢ်အ့ မဲာ်ခံစူဒီး အ့ မဲာ်ခံစူန့ၣ်ဂၤဒီးတဲမဲာ်ခံစူ မဲာ်မ့ၢ်မဲာ်ခံစူညီခဲလၢာ်မ့ၢ်ဘၣ်ကး လီၤဒၣ်ဟးခိၣ်ဟူဒီး ဟးခိၣ်ဟူ အိၣ်စးလါတနီၤ အိၣ်လၢတၢ်ပျီတနီၤ တၢ်လီၢ်တၢ်ကျဲတီန့ၣ်ဘၣ် ပရၢဒီး လၢတၢ်လီၢ်တၢ်ကျဲတပီၤ တအိၣ်လၢတၢ်တီလိၤ တအိၣ်လၢတၢ်ပူၤခဲလၢာ်ဘၣ် မ့ၢ်ဒီး အါနီၤဒီးသ့ၣ်ညါကိးဂၤအၢ ဟးခိၣ်ဟူ ဘၣ်နီၤနီၤ စံၣ်ဒီးစံၣ်တစဲးလၢ စံၣ်ဒီးလဲၤပာ်လီၤ အန့ၣ်ဒီးဟူဒီးဖးစံၣ်ဖးထီက့ၤ တၢ်ဘၣ်လၢ တနၣ်ထံခံနၣ်ထံ တစံၣ်ယဲလဲၣ်က့ၤဘၣ် မၤနၤစံၣ်နီၤကွၢ် နဘၣ်တီညီနမီၢ် တၢ်ကလီ မ့ၢ်ကပအိၣ်ကစၢၢ်ကလိအံၤန့ၣ် ပဒၢပလီၢ်လၢတမ့ၢ်ပကမၤလၢ အဂၤအထီ ဒ်သိးလၢခူလၢဝ့ၢ် ဒီးတဘၣ် မ့မ့ၢ်လၢဟီၣ်ခိၣ်ဟူန့ၣ် ပတၢ်အိၣ်တၢ်ဆိးန့ၣ် Be sure to register your copy of SAM at www.spatialaudio.com. You'll feel warm and squishy inside once you do. ကဲ program နီၤ program ပန့ၣ်န့ၣ် update လီၤဘၣ် ဒီးတမၢလၢတၢ်ဟးဂူာ်ဟးဂီၤ ရးလဲၣ်ကီက့ၤဘၣ်နီၤ မ့မ့ၢ်လၢဟီၣ်ခိၣ်ဟူခါအံၤန့ၣ် ဒီးမၢလၢ တၢ်အိၣ်တၢ်ဆိးဒ်သိးလၢပအိၣ်လၢခူလၢဝ့ၢ်လၢမၤဒၢဒိၣ်လီၢ်ခံ ဖးဒိၣ်ဖးတု လၢတဆံးတကျၢၤဘၣ်န့ၣ် လီၤပလံၤက့ၤ လီၤပလံၤဒိၣ်မး အန့ၣ်ဘျီန့ၣ်ဒီး ဟီၣ်ခိၣ်ဟူဒီး အိၣ် ဆိတ့ၢ်တကဲညါနီၤ တိတၢ် ကယးကယး ဒီးတစိၢ်ဒီးလီၤမး တကဲလၢက့ၤလၢ တတုၤတနၣ်ထံကီက့ၤဘၣ် တုၤတနၣ်ထံဘၣ် ဖးစံၣ်မးနီၤ ယဟူကုကု ကုကု ဟူဒီးကုကု ကုကု ဒီးပမၤ စဲးနၣ်ထံ နၣ်ထံ 10 မးန့ၣ်လီၤက့ၤ က့ၤကးနီၤမး အန့ၣ်ဘျီဒီး ဆိတ့ၢ်ကီးဝဲ ဒီးတ လီၤအုၣ်လီၤစၢၤတၢ်နီတမံၤဒီး တိတၢ်တဲတၢ်မၤဘူၣ်မၤဘါက့ၤ ပကတိနီၤ က့ၤကွၢ်လၢတၢ်လီၢ်တၢ်ကျဲဒီး တၢ်တဲာ်မုၢ်တဲာ်ဖးဒီးအိၣ်ဒိၣ်ဒိၣ်ဆံးဆံးနီၤ, တမ့ၢ်လၢကဟးဂူာ်ဟးဂီၤရၤလဲၣ်က့ဘၣ်, ဒီးမ့မ့ၢ်လၢတၢ်အိၣ်တၢ်ဆိးလၢ အါနီၤဒီးလၢ ကစၢၢ်ကလိၤဘၣ် ထံကွၢ်အီၣ်ကၠးဒီး တမ့ၢ်လၢကဟးဂူာ်ဟးဂီၤရၤလဲၣ်က့ဘၣ်နီၤ, မ့ၢ်ဒီးကူဒီးဘ့ၣ်ဒီး န့ၣ်ဒီးနၢ်ဟူဒီးတၢ်ကစီၣ်လၢဘၢဘ့ၣ်ဘီကီးပူၤန့ၣ် ဒီးတၢ်ဟးဂူာ်ဟးဂီၤလၢ ဒၢဖးဒိၣ်လီၤပှီၢ် မၤဝဲတဝံၤဒံးနၤဘၣ်ဒီး တဝံၤဒံးဒီး မၤဝဲတဝံၤဒံးမ့ၢ် အဘျုးလၢကၢ်မးနီၤ ဒီးထါဘၣ်ခုၣ်ထီၣ်ခုၣ်လီၤကဲ ဒီး မိၢ်ဘၣ်တၢ်တပီ တပီဃဲၤဃဲၤဒံးဘၣ်န့ၣ် မၤဝဲတဝံၤဒံးဒီး ဒီးဘၣ်မၤဝဲလၢစီဒံးဒီး ဒီးပမၤဒီးပမၤဖှိၣ်မၤပဲာ်ကွၢ် အကတၢၢ်တဆံန့ၣ်ဘၣ်ပဆိကမိၣ်ဘၣ်ထီကျါလံနီၤ ပအိၣ်ကစၢၢ်ကလိဘၣ် ပမၤဒၢဘၣ် အထီထၢၣ်လၢဂီၤခံကထၢ သၢကထၢ အသၢကထၢန့ၣ်ဒီးထီကျါလံလီၤ. အတအိၣ်ဒီးဆီဆီ အစှၤစှၤလၢသၢကထၢန့ၣ် မ့မ့ၢ်ဒ်သိးကၠိဧါ ဒ်သိးအဂၤ အန့ၣ်ဘၣ်ဘျီအိၣ်က့ၤ စတၢ်တံၢ်လၢစကး အထီထၢၣ်လၢခံကထၢသၢကထၢမ့ၢ်န့ၣ်ခီလီၤက့ၤလီၤမ့ၢ်နီၤ တမ့ၢ်လၢ အဝဲဒီး မၤပူၣ်မၤပဲာ်အကထၢ30ဘျဲၣ် တတဲန့ၣ် အဒီကစၢ်န့ၣ်အိၣ်နီၤ 70 80ဝဲ ဝ့ၢ်ပူၤန့ၣ် လၢဝ့ၢ်ဘီကီးပူၤန့ၣ် ကွၢ်ကဒီး န့ၣ်ခါန့ၣ် တၢ်လီၤပျံၤဒိၣ်မး ဒီးမၤဝဲခံကထၢ20 30ညါဘၣ် တမ့ၢ်တၢ်ဂ့ၤ 20 30ဒီးမၤဒီး တနွံခံနွံထီတကထၢ တနွံခံနွံထီတကထၢ ဒီးတလါခံလါထီတကထၢဒီးဘၣ် လၢ ခီပညီ ထူၣ်အတပီဃဲၤဃဲၤတနီၤ ကန့ၣ်ကမ့ၢ်နီၤ တၢ်မၤဝဲထီ မၤဝဲချ့ ဒီးဘၣ် တုၤလၢတၢ်ကိၢ်ဟူဒံး ဆိကမိၣ်ဝဲကိၢ်တဟူဘၣ်န့ၣ်ညီ ကိၢ်မ့ၢ်တဟူဒီး အဝဲကဃ့ဝဲဘျီကဲဘျီကဲဒၣ်တက အကကျၢၤအဝဲ ယဘၣ် အတၢ်တပီဃဲၤဃဲၤနီတက့ၢ်ဒံးဒီး ဘၣ်တဲမ့မ့ၢ်အပၢၢ်စဲးတကစၢ်န့ၣ် ဘၣ်တတုၤဒံးမ့ၢ်နီၤ အဃဲတပှဲၤထီၣ်တကစၢ်ဒံးဒီး န့ၣ်ဘျီဒီး အတၢ်လီၤပှီၢ် လီၤပှီၢ်ဒီး တဘၣ် တၢ်လၢတၢ်ပူၤန့ၣ်ဘၣ် ပှၤကညီန့ၣ် တကထၢတကထၢန့ၣ် တဂၤလၢဖံးဆီၣ်ဒီးဝဲမ့ၢ်နီၤ ခိၣ်နၢ်ဘၣ်မ့ၢ်တၢ်ကၢ်ဒီး အဂၤလၢဒီကစၢ်က့ၤဒီး ဘျုးလၢကံ တၢ်မ့ၢ်ညါဒီး တၢ်ကၠီညါန့ၣ်ဒီးဘၣ်လၢ အဂၤအိၣ်ဘှံးအိၣ်သါဒီးတနီၤ မၤဃးလၢဖံးတၢ်မၤတၢ်မၤ တၢ်တတနၣ်ရံၣ်ဘျဲၣ်န့ၣ်ဒီး မၤတၢ်လီၤတၢ်လံက့ၤ မနီၤနီၤဒီး အပူၤဘၣ်လၢ အတကဘၣ်ထံးဘၣ်ဒိတအိၣ်ဒီးဃ့ၢ်ထီၣ်လၢတၢ်ပျီဃ့ၢ်အီၤ လၢပှ့ၤအီၣ်ပှ့ၤအီတၢ်လဲၤ ထးမထူတၢ်လၢတၢ်ပျီဒီးအတၢ်ပူၤဖျဲး လၢအအိၣ်တၢ်ပူၤန့ၣ်ဘျီ မ့ၢ်တၢ်တကထၢတထၢန့ၣ်ဘၣ် တမ့ၢ်ဒီးတၢ်ကၢ်ကၢ်ဒီးပှၤကညီန့ၣ် တကထၢန့ၣ်အိၣ်လီၤဂာ်ဂၤ20 30ခီ အထၢကထၢပှဲၤန့ၣ် လူၤအီၤလၢသးန့ၣ် ဘျုးလၢကံဒီး လၢဒီကစၢ်ခီ ဒီးမၤတၢ်ဒီး မၤဒီးလီၤပှီၢ်ဘၣ်လီၤပှီၢ်ဒီး အကလီၤပှီၢ်ထဲတၢ်တီလိၤန့ၣ် တကထၢခံထၢကနီထီၣ်န့ၣ် တမၤသးဒ်န့ၣ်ဒီး လီၤဒီးလီၤညီပရိာ်တုၤလၢအခီၣ်ထံးကျါ တခါန့ၣ် ဒီးဘၣ် မ့ၢ်တၢ်ဂဲၤမး အန့ၣ်ဒီး ကဲထီၣ်က့ၤတၢ် ဟးဂူာ်ဟးဂီၤ ကဲထီၣ်က့ၤတၢ်ကိၢ်တၢ်ဂီၤဧၢ မ့ၢ်ဒီး အလၢ တၢ်အိၣ်တၢ်ဆိးလၢအသးစူၢ်မူ ပတိၢ်စၢၤအစဲအူဒီး အိၣ်ဒ်တနီၤဒ်အိၣ်စှၤ စှၤ လၢအကဲဘုတုၤလၢတီၢ်ခဲအံၤန့ၣ် ကဲဘုဒ်ဖဲန့ၣ်န့ၣ် လၢတၢ်ဖးလၢ်န့ၣ်ဘၣ် အကထၢန့ၣ်ဆိကမိၣ်ဝဲညီနမး ခံကထၢသၢကထၢလီၤလီၤပှီၢ်ဘၣ်ဆူလၢပထုး ပကမၤထီၣ်ဘၣ် တမ့ၢ်တၢ် ဘီၣ်ဘီၣ်ဒီးမုၢ်တၢ်ဆၢကတီၢ်ဖးယံာ်ဒီး ယဘၣ်ကထၢလၢ 20 30ဘၣ်န့ၣ်ဆူလၢ တၢ်ဒိၣ်ဒီးတမီၢ်န့ၣ်ဘၣ် မ့ၢ် စုကဝဲၤခီၣ်ကဝဲၤဒီး လၢထီၣ်ပှဲၤထီၣ်မုၢ်နီၢ်က့ ဒီးထုးဒီးတကထၢတုၤ တကထၢတုၤဒီးထါဒီးဘၣ်ကဲဘုဒီးထါဒီး မ့ၢ်ထါ မ့ၢ်ပူၤသမံဘၣ် တမ့ၢ်အဖးမးဒီးက့န့ၣ် တဲဒၣ် အဂၤတပီၢ်ဃ့ဒီးဖးမးဒီးက့ ဖးမးမီၢ်န့ၣ်ဒီးလီၤပှီၢ်ဒံး န့ၣ်ဘၣ်တၢ်ဒိၣ်တၢ်ထီမီၢ်နီၢ် ဒီးစးလၢမၤတၢ်ဝဲတကထၢ တကထၢထုးထီၣ်ဝဲဒၣ်ဘၣ် တိၢ်စၢၤဝဲစ့တနီၤလံက့ ဒီးအိၣ်ဒံးဒီးဖးရၤဒံးလၢတၢ်ဖးလၢ်န့ၣ်ဒီး တၢ်ဒီနွံလံဘျီနီၢ်မီၢ် တနွံလံဘျီန့ၣ်မ့ၢ် အအိၣ်နၤတၢ်ပူၤန့ၣ် ဒီးအတဘၣ်ဒိဘၣ်ဂ့ၤဂ့ၤန့ၣ် မ့ၢ်တအီၣ်ဘၣ်ထံတအီၣ်ဘၣ်ခါန့ၣ် ဖးနးမးက့ၤ ဖးနးမးက့ၤဒီး ဘၣ်ဘၣ်ဂၤ တသံလၢတၢ်ဘၣ်ဒိအီၤဒီး သံလၢတၢ်ကီၢ်စဝံၤစါတနီၤ တၢ်ကစၢ်တပၢၢ်ဘၣ်တနီၤဒီး န့ၣ်အကဲတၢ် တၢ်လီၤအုၣ်လီၤစၢၤလၢတၢ်အိၣ်တၢ်ဆိးလၢ အန့ၣ်လၢ ပဒၣ်ဝဲဒၣ်လၢကီၢ်ကၠီၣ်တဲၣ်အပူၤန့ၣ် မ့ၢ်လၢကၢ်ဃၢ လၢကၢ်ဃၢတီန့ၣ်မ့ၢ် တၢ်လီၤဟးဂူာ်ဟးဂီၤ ဘၣ်ထံးဘၣ်ဒိ န့ၣ်ကအိၣ်တတီတီက့ၤအတီတဘၣ်, မ်ကဒီးတၢ်လၢန့ၣ်ခါန့ၣ် အဒိၣ်မးနီၤဒီး တၢ်ကစီၣ်ခးအီၤဒီး စဲထဲတၢ်လီၤပှီၢ်လၢဖးဒိၣ်ခါန့ၣ် လၢကၢ်ဃၢန့ၣ်အိၣ် လၢလၢ်တီ ဝ့ၢ်ကံၢ်မဲပူ ဘၣ်ဃးလၢတၢ်ဟးဂူာ်ဟးဂီၤဒီး အိၣ်ခၢထီၣ်ဘျုးလၢ်တီဒီးက့ၤ လၢဝ့ၢ်ကၢ်ဃၢဒီးမး လီၤ သးကညီဒီး တဲတဲဒၣ်လၢ ပုၢ်ဝဲၢ်လၢအအိၣ်လၢ အဂၤ ကီၢ်န့ၣ်ပၤခီန့ၣ် တမ့ၢ်ပပုၢ်ဝဲၢ်ဘၣ် ကီၢ်ပယီၤ မ့ၢ်ပှၤကညီဃါ အဒၢအလီၢ် လၢအမၤဝဲဒၣ် အတဟးဂူာ်ဟးဂီၤဘၣ် တလီၤအုၣ်လီၤစှၤနီတက့ၢ်ဘၣ် လၢပုၢ်ဝဲၢ်ပှၤကညီ လၢအအိၣ်လၢကီၢ်ဆၢ အိၣ်လၢပယီၤပၤခီန့ၣ် အမၤဝဲဒၣ်လၢပယီၤတတံၤ ပယီၤပံၤပံၤဝဲန့ၣ် လၢအအိၣ်လၢ အဂၤကီၢ်ပယီၤတဲတဲန့ၣ် မ်ကဒီးလီၤသးကညီ ဒ်လဲၣ်ကဘၣ်ကဲပှၤ ပှၤကညီဟီၣ်ခိၣ်ချၢဒ်သိးသိးဒီး လီၤဆီဝဲဒၣ်ကစၢ်တူၢ်ကစၢ်စီၤခါလၢအအိၣ်လၢ အဂၤကီၢ်ပယီၤန့ၣ် လုၢ်ဘၣ်ဒံးဘၣ်ဒိရၣ် လုၢ်လီၤပှီၢ်ဂီၤဒီးဝ့ၢ် ဆီခီ အန့ၣ်ခါန့ၣ်ဘၣ် တၢ်လီၢ်တၢ်ကျဲတၢ်အိၣ်စံၣ်အိၣ်ထၢ မၤဝဲစံၣ်မၤဝဲထီဒ်သိးလၢဃိာ်လၢ ဃိာ်တတီတတီအစံၣ်အထီ မၤဝဲစံၣ်မၤဝဲထီတနီၤဒီး တၢ်တပီကျၢၤဘၣ်လၢ လီၤပှီၢ်ရၣ်လၢ မ့မ့ၢ်ပယီၤန့ၣ် စံးရၣ်လၢကနီၤ အလၢဘျုးလၢကထိခီ ဘျုးလၢကထိ ဘျုးလၢကထိရၣ် ဒီး အဂၤဃိာ်စံစူၣ်ဃိာ်လီၤစဲးဒီး တဘၣ်ဒီးနီတမံၤဒီးန့ၣ် လၢအခိၣ်စးန့ၣ်ဟူမုၢ်နီၤ ဒီးလၢ တခါန့ၣ်ဘၣ်စဲးဘုတစဲးအီၤလၢၤနီၤ လၢခံဖျၢၣ်ဆီလီၤအသး ဒီးတဘၣ်ဒီးနီတမံၤဒီး လၢကဃၢဒီးလီၤပူၤလီၤပှီၢ်ရၣ် တခါန့ၣ်အိၣ်ဒီးမံးနံးတမံၤဒီးက့ၤ အန့ၣ်ဘၣ်ဃးလၢ တၢ်ခုၣ်ထီၣ်လၢအပူၤကွံာ်ဒီး အန့ၣ်ပဆိကမိၣ်ဆိကမိၣ်ဒီးတၢ်ကိးမံၤကိးကၢ်ဒ်သိးပတဲမး နၤလၢပူၤကွံာ်ပူၤကွံာ်ဘၣ်ဃးလၢတၢ်ခုၣ်ထီၣ်လၢ ဟီၣ်ခိၣ်ချၢတၢ်ကဆူညါပၢ်န့ၣ်နီၤ တၢ်ကဆီကလဲၤအသး တၢ်ခုၣ်ထီၣ်တမံၤတမံၤတကးတကး လၢကခုၣ်ထီၣ်န့ၣ်ဒီး ဘၣ်မံဘၣ်ကၢ်ဒီး ဒ်သိးညီဟဲတုၤညီတတီတုၤတတီတုၤတမံၤတုၤမံၤတုၤကးတုၤကးတုၤညီန့ၣ် ဆူညါပၢ်န့ၣ်တၢ် အကမၤအသးဒ်လဲၣ် တၢ်အိၣ်တၢ်ဆိးဟီၣ်ခိၣ်ချၢတဘ့ၣ်ညါအံၤန့ၣ် မ့ၢ်ယဒီးတၢ်ဆံးဒီးကးဒီးတဂၤတဲတမံၤ တဂၤတဲဒီးကး ဘျုးလၢမံၤဘျုးလၢကး မ့ၢ်ယဒီးတၢ်နီၢ်ကီၢ်ဒီးနီၢ်ကီၢ်ဒၣ်လဲာ်ဒၣ်ဝဲ နဲဒၣ်ဝဲ မ့ၢ်ယတၢ်တဲဖးလီၤန့ၣ် အအိၣ်ဝဲ နဘၣ်ဃးလၢဟီၣ်ခိၣ်ဟူန့ၣ် လၢပျၢၤလၢညါဒီးပတဲ ဟီၣ်ခိၣ်ဟူန့ၣ် အိၣ်ဃံမ့ၢ်နီၤ အိၣ်ဃံ ပနၢ်ဟူဘၣ် လၢပနီၢ်ဖိသၣ်လံဒ်က့ၤနီၤ ဆိကမိၣ်မုၢ်ဂၤဖါတံၢ်ဖံဖု လၢသမံသပှၢ်ဒီး ဘၣ်ဘျီဘၣ်ပသ့ၣ်ညါဘၣ်လၢခံလၢပျၢၤလံ ဘၣ်လၢညါဘၣ်တဲ ဟီၣ်ခိၣ်ဟူန့ၣ် 16 မီၤယွၤ 16 တချဲၣ်ခီၣ်ဒ့ အန့ၣ်အကဲတၢ်စူၢ်တၢ်နာ်မး မ့မ့ၢ်လၢတၢ် တီၢ်ခဲအံၤဘၣ်ဃးလၢ วิทยาศาสตร์ လၢ အဂၤ กรมอุตุ ကတဲဝဲဒၣ်တကး ဘၣ်ဃးတၢ်ဟးစုသး တၢ်လီၤစၢၤစူသး မ့မ့ၢ်တၢ်စူၢ်တၢ်နာ်ဒီးတဲဝဲတမံၤတကး 16 န့ၣ် ဒိၣ်ဒိၣ်လၢ 16 န့ၣ် ကမ့ၢ်ကွၢ်လၢ ထံကစၢ်ကီၢ်ကစၢ်ညါမး ကီၢ်ဖးဒိၣ်ကစၢ်န့ၣ်ဒီး မ့မ့ၢ်ဟီၣ်ခိၣ်ချၢ ဟီၣ်ခိၣ်ဒီဘ့ၣ်ခါညါ မၤဟူတၢ်ခီၣ်တကျဲခီၣ်ကလီလီၤ. မ့ၢ်ပတကျဲဒီးအခီၣ်ဒီး တၢ်ဟူတမီၢ်န့ၢ်ဘၣ်တဘၣ်ဒီး အအံၤခါန့ၣ်ဘၣ်လၢအမံမၤသးန့ၣ် အဃၣ်အသးတကးန့ၣ်ဂၤနီၤ, တဃၣ်အသးဒီဂၤဒံးဘၣ်, ဃၣ်န့ၢ်အသးဒီဂၤဖျုးဒီး ဖးနးအီၤ. အန့ၣ်ဒီးတမံၤဒီး ကဲတၢ်စူၢ်တၢ်နာ် တဲတဲန့ၣ်န့ၣ် အကဲတၢ် ဟးစုအသးလၢဟီၣ်ခိၣ်ချၢ, ဟီၣ်ခိၣ်ချၢဟးစုအသး ဒ်သိးလၢကီၢ်ပယီၤန့ၣ် တဲာ်ဖးထီၣ်ဟီၣ်ခိၣ် တဲာ်ဖးထီၣ်ဖးဒိၣ်ဖးထီဖးတုၤ, တဲာ်ဖးထီၣ်ခဲလၢာ်ခဲဆ့, အန့ၣ် ဆူညါပၢ်န့ၣ်ဒီး ဘၣ်တဘၣ်တတဲာ်ဖးဒီဘ့ၣ် အိၣ်နီၤ ပကိး ဟီၣ်ခိၣ်ချၢတဲာ်ဖးထီၣ်လိၣ်တဲာ် အကခုထီၣ်ဆူညါပၢ် တီတဘၣ်ဒံးဘၣ်န့ၣ်ခါန့ၣ် တၢ်တတုၤဒံးဘၣ်, မ့မ့ၢ်လၢတၢ်ဟူးတၢ်ဂဲၤန့ၣ် ကမီ တၢ်လၢဟီၣ်ခိၣ်ချၢန့ၣ် ပတဲဃံန့ၣ်က့ၤ, ဒီးခဲန့ၣ် ဘၣ်ဒ်သိးဟီၣ်ခိၣ်ဘ့ၣ်လးန့ၣ် ပထုးထီၣ်န့ၢ်ထံ, ပထုးထီၣ်န့ၢ်စိ, ပထုးထီၣ်တံၢ်တံၢ်လီၤ, ခူၣ်ထီၣ်ကီမးနံ, ဒူၣ်ထီၣ်ကီမးနံ ကီမးနံ ကီမးနံ, တဘၣ်လီၤကအိၣ်ဝဲဒီးမး လီၤကအိၣ်တကလီၤ စစူအသး, ကီတနံၤ, လီၤစုာ်စုာ်အသးကရုၢ်လီၤဒီး ဟူဒီးဘ့ၣ် ဟူဒီးဘ့ၣ်ဒီးတၢ်ဟးဂူာ်ဟးဂီၤရး, ပမ့ၢ်မၤဒၢဖိလီၢ်ခံ, ပအိၣ်ဒ်သိးဒၢဖိဒၢခံဒီး ကကူညၣ်တကဲး, မ့ၢ်ဒ်သိးလၢတုာ် ဒ်သိးလၢဖးဒိၣ်န့ၣ်ဒီး အကနးတကဲး ဒ်သိးန့ၣ်ညါလီၤ, ကလီၤပ တမ့ၢ်အနးတကဲးဘၣ် နးရးလၢ နးဖးဒိၣ်ဖးတုၤ, အန့ၣ်လၢတၢ်ခုထီၣ် တၢ်အိၣ်တၢ်ဆိးဘၣ်ဟီၣ်ခိၣ်ချၢဘၣ်, အနံၣ်အလါကအိၣ်ကစ့ၢ်ညါမ့ၢ်နီၤ, ပှၤကဲပှၤကညီ ပနံၣ်ပလါအိၣ်နီၤ, တၢ်ကိးမံၤကစၢ်အနံၣ်အလါအိၣ်, အယိခးအိၣ်ကီၢ်ကး, ဟီၣ်ခိၣ်ချၢဒ်န့ၣ်ဒီးက့ၤဒီး ပမၤဟူးမၤဂီၤ ပမၤတၢ်ဟီၣ်ခိၣ်ချၢဘၣ်, ပမၤကိးမံၤကိးကၢ်အံၤနီၤ, ကိးမံၤကိးကၢ်, ဒီးဘၣ်ဘၣ်ဟးစုအသး လီၤစုအသး ဟးဂူာ်ဟးဂီၤ, အကအိၣ်ဝဲဒၣ်နီၤ, ဘၣ်မံၤမ့ၢ်ကၢ်န့ၣ် ပကိးလၢ ဟီၣ်ခိၣ်ဟူး ဟူးဃံနီၤ, ဟူးထီဘိ, မ့ၢ်ယၤဒီးတၢ်လီၢ်တၢ်ကျဲတတီၤတတီၤဒီး တလီၤဂာ်လၢသး, လၢတၢ်ဟူးရါကဟူးရါတန့ၣ်လၢကီၢ်ပယီၤန့ၣ် အတၢ်နးဒီးတကဲဒီးက့ၤ, လၢကီၢ်ကးဃၢၤန့ၣ်ဘၣ်ဘျီ, ပနၢ်ဟူဘၣ်တတီၤတတီၤဒီး ဖးရါက့ၤ လၢကီၢ်လၢကးဃၢၤန့ၣ် အတၢ်လီၤစတြူန့ၣ် အပကိးလၢ ဖဲထမးကၢ်လၢဟီၣ်ခိၣ်ဟူး ဒီးဘၣ်ပလီၢ်ဒီးပဒီဒီးဆူ မဲာ်ညါနါစ့ဘၣ်ဃးဒီးကလံၤစိးဂီၤဒီးတခါ, ဘူးထီၣ်မူခိၣ်ကစူလီၤန့ၣ်, လၢအပူၤကွံာ်န့ၣ်ဒီးထံနီၤမး, ထံဟီၣ်ခိၣ်, ပကိးဟီၣ်ခိၣ်ထံမ့ၣ်အူကလံၤ, တၢ်လွံၢ်ကၢ်အံၤ, တၢ်လွံၢ် ดินน้ำลมไฟ အကဲတၢ်လၢအမၤခုထီၣ် တၢ်အိၣ်တၢ်ဆိးစ့, မၤဟးဂူာ်ဟးဂီၤစ့, မ့ၢ်တိၢ်ဒီးပအိၣ်တစ့, မ့ၢ်ပူၤဂ့ၤကွၢ်ဂ့ၤဒီးပအိၣ်တစ့, ကၢ်ဃီန့ၣ်တဲ, ဟီၣ်ခိၣ်န့ၣ် ဒ်သိးတဲဟီၣ်ခိၣ်လီၤစီၤတြူ ဟီၣ်ခိၣ်အဂၤ, ဟီၣ်ခိၣ်ဟူးန့ၣ်မး ဘၣ်ဝဲလီၤအူလီၤစၢၤတၢ်, ဟီၣ်ခိၣ်မ့ၢ်တိၢ်ဒီးပအိၣ်တစ့ဒီးစ့ ပဘၣ်အိၣ်, ကိးမံၤကိးကၢ်ဒီး ကဘၣ်အိၣ်ဒီးဟီၣ်ခိၣ်, ဟီၣ်ခိၣ်ထံဒီးဒ်န့ၣ်က့ၤ, ထံန့ၣ် မ့ၢ်တိၢ်ပအိၣ်တစ့, ထံရါနီၢ်ဆီဒီးပအိၣ်တညီ, တကဲန့ၣ်ထံန့ၣ်, ဒ်သိးအပူၤကွံာ်နီၤ ထံန့ၣ် မၤဟးဂူာ်ဟးဂီၤတၢ်ရါ, ထံဒိၣ်လီၤ ထံဒိၣ်ကွါလၢအပူၤန့ၣ်ဒုး ထံဒိၣ်ကွါမုၢ်နီၤ, တၢ်လၢအပူၤကွံာ်တနံၣ် တၢ်နံၣ်ညါလၢအပူၤကွံာ်မဟါတနံၣ်န့ၣ်မးနီၤ တၢ်စူၤခါမဟါန့ၣ်, ဒီးထံလၢလၢလီၤကူလီၤကွါတၢ်, မ့ၢ်လၢကၠ့ဟဲတနီၤ လၢကံၢ်ဝ့ၢ်ကံၢ်မဲတနီၤ ဘျုးလၢ်တီနီၤ ထံမၤဟးဂူာ်ဟးဂီၤတၢ်, ဒီးထံန့ၣ်မ့ၢ်တိၢ်ပအိၣ်တစ့ ထံမၤဟးဂီၤတၢ်, မၤဟဲဒီးတုၤဒီးတၢ် ကလါညါလၢအပူၤကွံာ်ဒီး ဘၣ်ဃးဒီးလၢအဂၤဒီးဟီၣ်ခိၣ်ဒီး ဟီၣ်ခိၣ်ဟူးဒီးမၤဟးဂူာ်ဟးဂီၤတၢ်ရါ, ဃုာ်ဒီးဃုာ်လီၤ, ဟီၣ်ခိၣ်ထံမ့ၣ်အူဒီး, မ့ၣ်အူန့ၣ် ဒ်သိးလၢအပူၤကွံာ်ဒီး တၢ်ကူကဲထီၣ်တအံၤန့ၣ်န့ၣ် ဘၣ်ကိၢ်ဘၣ်ဂီၤဒ်က့ၤ, တၢ်အါတီဒီးတဲတဘၣ်ဆူးတၢ်ဘၣ်, တဘၣ်ဆူးတၢ်ဒံးဘၣ်, ဒီးကွၢ်တၢ်လူၢ်တၢ်ကရၢ မ့ၢ်လၢပှၤပူၤဒီး ကဲထီၣ်ဒီးခုၣ်ထီၣ်ခုၣ်လီၤ, ကဲထီၣ်ဒီးခုၣ်ဒီး ကဲဒီးပၼ်ဟးဒီးက့ၤ, ကဲတၢ်ကီကဲတၢ်ခဲလၢမ့ၣ်အူအဂီၢ်, မ့ၣ်အူခုၣ်မ့ၣ်အူကဲထီၣ်, မ့ၣ်အူလဲ ဘၣ်ကိၢ်ဘၣ်ဂီၤမုၢ်နီၤ, မ့ၣ်အူမ့ၢ်တိၢ်ဘၣ်ဒီးပအိၣ်တစ့ဒီး တၢ်ကိၢ်ဒီး တၢ်ကိၢ်လူကိၢ်လီၤကိၢ်အိၣ်တစ့ အိၣ်တဘၣ်အိၣ်ဒီးက့ၤ, တၢ်တ မ့ၣ်အူမ့ၢ်တအိၣ်ဒီးတပအိၣ်တစ့, အိၣ်ရါအိၣ်ပူၤဂ့ၤဒီး အိၣ်နါအိၣ်ကျံၤဒီးက့ၤန့ၣ်, ဟီၣ်ခိၣ်ထံမ့ၣ်အူ ကလံၤဒီးတခါဒီး, ကလံၤမ့ၢ်တအိၣ်န့ၣ် ပအိၣ်တစ့ဒီးက့ၤ, ကလံၤမ့ၢ်အိၣ် ကလံၤမ့ၢ်ဆူၣ်, ကလံၤန့ၣ်ကမၤဟးဂူာ်ဟးဂီၤဒီးတၢ်န့ၣ်, တမ့ၢ်ဒီးတၢ်ဆါဆါဒီးက့ၤဘၣ်. အန့ၣ်တၢ်အိၣ်တၢ်ဆိး ပအိၣ်စ့ၢ်ကီးဒီးတၢ်လၢအလီၤအုလီၤစၢၤပအိၣ်စ့ၢ် ပတအိၣ်ဒီးအီၤဒီးအိၣ်တစ့ဒီးက့ၤ, အန့ၣ်တၢ်မၤအသးန့ၣ်န့ၣ် တၢ်အိၣ်တၢ်ဆိး လၢပအိၣ်ဟီၣ်ခိၣ်ချၢတဘ့ၣ်န့ၣ် တၢ်မၤအသးန့ၣ်, မ်ကၢ်ကိးမံၤကိးကၢ်ဒီး ပတဟ့ၣ်လၢနၢ်ပၢၢ်အီၤ, နၢ်ပၢၢ်အီၤဝံၤဒီး ပကဘၣ်အိၣ်ဒီးတၢ်ပလီၢ်, တၢ်ပလီၢ်ဂ့ၤန့ၣ်ဂ့ၤတၢ်အိၣ်, တၢ်ကိးမံၤကိးကၢ်န့ၣ် ပဘၣ်ပလီၢ်ထီဘိထီဘိ, မ်ကၢ်ဘၣ်မံၤကၢ်ဒီးပလီၢ်စ့ပလီၢ်, ဘၣ်မံၤကၢ်ပလီၢ်မ့ၢ်တစ့ဘၣ်ဒီး ပကိးအပူၤက့ၤပတၢ် စ့တၢ်ဘၣ်ဒီးမၤတစ့ဒီးက့ၤဘၣ်န့ၣ် အိၣ်လၢပဖးဆူၣ်ဖးဆါ, ဖးဂ့ၤအိၣ်ဂ့ၤလၢတၢ် အဂၤစိာ်တၢ်စီအပူၤ, အိၣ်ဂ့ၤလၢတၢ်နီၢ်ကီၢ်အပူၤ, ဟ့ၣ်လၢဆိကမိၣ်ကယၤတၢ်ကိးမံၤကိးကၢ် ခုထီၣ်လၢပမၤတစ့ဘၣ် ခုထီၣ်ဝံၤဒီးဝံၤဒၣ်ဝဲ, ဒီးပဘၣ်ဆူၣ်ဆူၣ်ဆါဆူၣ်, ပဘၣ်ဟ့ၣ်လၢကလဲၤသးလၢ သးအဂံၢ်အဘါ, ပသးန့ၣ်အဂံၢ်အဘါကဘၣ်အိၣ်ကဝဲ ပကဘၣ်အိၣ်ကိးလၢဂၤ, အန့ၣ်တၢ်စူၢ်တၢ်နာ်တမံၤတမံၤန့ၣ် တအိၣ်ဝဲဒၣ်တလီၤဂာ်လၢစဲက့ၤမးနီၤ, တၢ်စူၢ်တၢ်နာ်, လၢပမ့ၢ်လၢတၢ်စူၢ်တၢ်နာ်လၢ လၢခံလၢပျၢၤဒီး လဲၤဝဲတကး, တၢ်စူၢ်တၢ်နာ်လၢတၢ်သိၣ်တၢ်စီပူၤအိၣ်ဝဲတကး, တၢ်စူၢ်တၢ်နာ်လၢပကိးလၢ တၢ်လၢဝံထံယစးလၢတၢ်နီၢ်ကီၢ်ဒီးအိၣ်ဝဲတကးတမံၤတမံၤ, မ့ၢ်တၢ်ကိးမံၤကိးကးန့ၣ် အကီၢ်ထံကီၢ်လိၤကဘၣ်အိၣ်ဒၣ်ဝဲကိးမံၤ, ကီၢ်ထံကီၢ်လိၤ, ဒ်သိးလၢတၢ်တဲဖးလီၤဝဲဒၣ် တၢ်တဲဖးလီၤ လၢခံလၢပျၢၤဒ်သိးတၢ်ဆံးဒီးကးဒီးတဲ အုဆူညါပၢ်န့ၣ် တၢ်ကဟးစုအသးန့ၣ် ဒ်သိးတၢ်ကမၤအၢဖးဒိၣ်အသး ပအိၣ်တစဲးလၢၤဘၣ်, ဒ်သိးဟီၣ်ခိၣ်ဟူအမ့ၢ်ညါလဲၣ်န့ၣ် ဆူညါပၢ်န့ၣ်ထံကအါထီၣ်ဒီး ဟီၣ်ခိၣ်ချၢကစှၤလီၤ. ဒ်သိးကက့ၤ တၢ်ကိးမံၤကိးကးန့ၣ် အကရ့အရ့ကက့ၤခိၣ်ခံက့ၤလၢပျၢၤ, လၢပျၢၤတၢ်နီၢ်နုၤနီၢ်နုၤမ့ၢ်ထံန့ၣ် ထဲထံခဲလၢာ် ဟီၣ်ခိၣ်ချၢတအိၣ် ဆူညါပၢ်ဟီၣ်ခိၣ်ချၢကလီၤမၢ်ဂ့ၤ, ဝံၤဒီး အိၣ်ဂ့ၤထဲထံဒီးအလီၢ်လီၢ်န့ၣ် တုၤဒီးဆူညါပၢ်ခဲလၢာ်တီတဘၣ်ဒံးဧါ, ဘုလၢကၠီပှၤဒံး တၢ်ကမၤအၢသး တၢ်က ဟးဂူာ်ဟးဂီၤ အန့ၣ်ဒီး အကခုထီၣ် ဝံၤဒီးလၢတၢ်ဆံးဒီးကးဒီးတၢ်တဲဖးလီၤ, တဲဖးလီၤလၢ စမံးပကၠီန့ၣ် တဲဖးလီၤ, တဲဒၣ်တၢ်ဟီၣ်ခိၣ်ဟူန့ၣ် အကဘၣ် အကအိၣ်ဝဲဒၣ် တမံၤတမံၤတကျိၤတကျိၤန့ၣ် တၢ်လၢ အလၢကခုထီၣ် ဒ်သိးတၢတမံၤန့ၣ် တၢ်ပကိးလၢတၢ်ဆီကလဲၤအသး ความแปรปรวน တၢ်ဆီကလဲၤအသး တၢ်ဘၣ် ခိၣ်ခံခိၣ်ဒါလီၤအသးလၢကလံၤ, ကလံၤန့ၣ် ဆိးကျါ ကလံၤန့ၣ် ကလံၤဝီၣ်ဝံၣ်အသး, ကလံၤဖးဒိၣ် ပကိးကလံၤဖးဒိၣ်, တၢ်မၤအၢဖးဒိၣ်အသး, ဝံၤဒီးအမၢလၢဟီၣ်ခိၣ်ချၢန့ၣ် ဟးစုအသး, စီၤစရူအသး, အန့ၣ်တမံၤ, အန့ၣ်န့ၣ် လၢအဘၣ်ဃးလၢ ဟီၣ်ခိၣ်ဟူန့ၣ် အဟူဝဲဒၣ်သ့, ခံမံၤတမံၤန့ၣ် ပကိးလၢတၢ်စူၢ်တၢ်ပှီၤ အမၢဝဲဒၣ်လၢအဟူ, တၢ်စူၢ်တၢ်ပှီၤမၢဝဲလၢအဟူ, အိၣ်ဝဲတကး အန့ၣ်နီၤ တၢတမံၤန့ၣ် တၢ်แปรปรวน လၢတၢ်ဟးစုအသးလၢကလံၤစိးဂီၤဟးစုအသး အဒိၣ်နီၢ်ကီး, ဝီၣ်ဝံၣ်ဖးဒိၣ်အသးလၢ မၢလၢဟီၣ်ခိၣ်ဟူ ဒ်သိး ကလံၤဖးဒိၣ် ပကိးကလံၤဖးဒိၣ်ဝီၣ်ဝံၣ်အသး မၢလၢဟီၣ်ခိၣ်ဟူန့ၣ်စ့ၢ်. ခံတမံၤန့ၣ် ပှၤတၢ်စူၢ်တၢ်ပှီၤ မ့ၢ်လၢထူမ့ၢ်ယွၤ ဆံးဂုာ်မီၤယွၤ ကန့ၣ်ညါ ဒ်သိးပတဲန့ၣ် တဆံးဂုာ်မီၤယွၤ တၢ်စူၢ်တၢ်ပှီၤ ပကိးဖုမံၤလံ အမၢဝဲဒၣ်လၢတၢ်ခုထီၣ် အန့ၣ်အိၣ်ဝဲတကး, သၢကးတကးန့ၣ် ပကိးလၢ ပှၤလၢအစူၢ်အပှီၤဒီးက့ၤ, ပှၤလၢအစူၢ်အပှီၤအကၠိကမီၤကၠိဒိၣ်ကမီၤဒိၣ် အဟဲခုထီၣ်ဟီၣ်ခိၣ်ချၢ, လၢအခုထီၣ်န့ၣ် မၢလၢဟီၣ်ခိၣ်ဟူကရုၢ် မၤတကၢ်จุติของพระโพธิสัตว์ ဒ်သိးพระพุทธเจ้าန့ၣ် လၢအခုထီၣ်လၢညါန့ၣ် ခုထီၣ်န့ၣ်ဟီၣ်ခိၣ်ဟူယီၤ, ဟီၣ်ခိၣ်ဟူဘရုၢ်, ဟီၣ်ခိၣ်ဟူစ့ဝဲဒၣ်, လွံၢ်ကးတကးန့ၣ် အခုထီၣ်မုၢ်ကီၢ်န့ၣ် တခုထီၣ်ဒံးဘၣ်န့ၣ် မ့ၢ်အခုထီၣ် အခုထီၣ်တကး, သၢကးန့ၣ် အခုထီၣ်, လွံၢ်ကးန့ၣ် ပကိးလၢ အပၢၢ်လီၤလၢ ဟီၣ်ခိၣ်ချၢ, ဒ်သိးတၢ်စူၢ်ပှီၤ ဒ်သိးပကၠီလၢညါ အလဲၤအိၣ်လၢ ဒဝဒုန့ၣ်မး အက့ၤလီၤလၢဟီၣ်ခိၣ်ချၢန့ၣ် ဟီၣ်ခိၣ်ဟူက့ၤ, ဟီၣ်ခိၣ်ဟူပကညီ တၢ်စူၢ်တၢ်ပှီၤပၢၢ်လီၤ, အခုထီၣ်တခါ ပၢၢ်လီၤတခါ, ပၢၢ်လီၤဟီၣ်ခိၣ်ချၢတခါ, အန့ၣ် လွံၢ်ကးတကး, ယဲၢ်ကးတကးန့ၣ် ဘၣ်ဃးတဲဒၣ်လၢတၢ်နၢ်ပၢၢ်ခီဖျိဒ်သိးလၢပှၤလၢ အကၠိဒိၣ်ကမီၤဒိၣ် ဒီးလၢအကဲဒ်လၢထူလၢယွၤ အဂၤ အနၢ်ပၢၢ်တၢ် အတြၢ်စရူး ဒ်သိးပကၠီတၢ်စရူးလၢညါန့ၣ် တဲဟီၣ်ခိၣ်ဟူက့ၤ, ဟီၣ်ခိၣ်ဟူက့ၤ, ဃုကးတကးန့ၣ် အသိၣ်တၢ်စီတၢ်, ပကၠီသိၣ်တၢ်စီတၢ်န့ၣ် ဟီၣ်ခိၣ်ဟူယီၤ, ဟီၣ်ခိၣ်ဟူက့ၤ, အခီပညီ အသိၣ်တၢ်စီတၢ်တဲတၢ်လၢ အဂၤအိၣ်ဒီး တၢ်ဂ့ၤတၢ်ဘၣ် န့ၣ်တခါ, အဃိဒီးနွံကးတကးန့ၣ် လၢအကစံးဒီး တၢ်ပှၤလၢ အဂၤကၠိဒိၣ်ကမီၤယွၤ ထူယွၤ အကပျိစၣ်ခၣ် အကဆိကမိၣ် ယကစံးလီၤတဲဒၣ်, တဲထီၣ်ဝဲဒၣ်လၢဆၢကဆူညါပၢ်န့ၣ် အိၣ်ဒံးသၢလါ, တနွံဧါ ဆၢကစံးန့ၣ် ဟီၣ်ခိၣ်ဟူလီၤက့ၤ, ဒီးအကတၢၢ်န့ၣ်ဒီးလၢအစံးနီၤ, ဒီးဖိကၠီစံးန့ၣ် ဟီၣ်ခိၣ်ဟူက့ၤ, ခဲလၢာ်ခဲဆ့န့ၣ် တၢ်ခုထီၣ် နီၢ်ကလၢ การแปรปรวน တၢ် การแปรปรวน ဒ်သိးလၢ အဂၤဟီၣ်ခိၣ်လီၤစီၤဆူအသး မ့ၢ်ကလံၤအူအသး ဒ်သိးအခုထီၣ်အံၤမ့ၢ်နီၤ အတဲဝဲဒၣ်လၢ အဂၤ တၢ်ဟီၣ်ခိၣ်တဲာ်ဖးထီၣ်အသး လီၤစီၤဆူအသး ကလံၤခုထီၣ် အန့ၣ်တမံၤ, ခဲလၢာ်ခဲဆ့န့ၣ် လီၤဆီဝဲဒၣ် လၢတမံၤခံမံၤလၢအတိၢ်ခိၣ် ဘၣ်ဃးလၢ การแปรปรวน ဘၣ်ဃးလၢ ผู้มีฤทธิ์ ဘၣ်ဂၤန့ၣ် အမံၤလံန့ၣ် ဒိးဘၣ်ဒါဝဲ အမၢလၢတၢ်ဟးဂူာ်ဟးဂီၤ စၢ်ကၢ်လဲၤတုၤလၢဃီကၢ်န့ၣ် အတမၤဟးဂီၤတၢ်ဘၣ်, ဟီၣ်ခိၣ်ဟူဂီၤလီၤ တၢ်တဟးဂီၤနီတမံၤဘၣ်. ဒ်သိးတၢ်စူၢ်တၢ်ပီၤခုထီၣ် တၢ်စူၢ်တၢ်ပီၤကဲထီၣ် ဟီၣ်လီၤဟီၣ်ခိၣ်ချၢန့ၣ် တဟးဂီၤဘၣ်. လၢခံလၢပျၢၤဟီၣ်ခိၣ်ဟူန့ၣ်ဟူ ဟူရုၢ်ဒီး အမၢလၢတၢ်သ့ၣ်ညါအၢ တၢ်မၤဘူၣ်ဖးဒိၣ်တၢ်မၢဟီၣ်ခိၣ်ဟူ တၢ်စူၢ်တၢ်ပီၤခုထီၣ်မၢ အန့ၣ်တၢ်တဟးဂီၤနီတမံၤဘၣ်. ဟီၣ်ခိၣ်ဟူလၢတၢ်တဟးဂီၤဘၣ်. မ့ၢ်ကၢ်ဘၣ်ဃးလၢ တၢ်ဟးဆူအသးလၢတၢ်မၤဟးဂူာ်ဟးဂီၤန့ၣ် အခုထီၣ်လၢအတိၢ်ခိၣ်တခါဒီးခံခါတခါ အန့ၣ်ဘၣ်ဃးလၢတၢ်ဟးဂူာ်ဟးဂီၤ တဟးဂူာ်ဟးဂီၤဘၣ်. အန့ၣ်ဘၣ်ဃးလၢတၢ်ဟးဆူအသးလၢဟီၣ်ခိၣ်ဟူ တၢ်ဟီၣ်ခိၣ်ဟူမ့မ့ၢ်လၢဘၣ်ဃးလၢတၢ်စူၢ်တၢ်ပီၤတၢ်ဂ့ၤတၢ်ဘၣ်ခုထီၣ်န့ၣ်နီၤ တၢ်တဟးဂီၤနီတမံၤဘၣ်. ဟီၣ်ခိၣ်ဟူလၢတၢ်တဟးဂီၤဘၣ်. တမ့ၢ်ကဟူဆူၣ်ဆ့အသး ဖျုးဖျဲးအသးဘၣ်. နဟူခဲ ပသ့ၣ်ညါလၢအတၢ်ဟီၣ်ခိၣ်ဟူအီၤ ကရုၢ် ဝံၤဒီး တဟးဂူာ်ဟးဂီၤနီတမံၤ. မ့မ့ၢ်လၢဘၣ်ဃးလၢတၢ်ဟးဆူအသးလၢ အဂၤ ကလံၤစိးဂီၤဒီး မ့ၢ်လၢတၢ်ဟးဂူာ်ဟးဂီၤရၣ် ဒ်သိးအခုထီၣ် တၢ်တဘျီညါအံၤန့ၣ် တၢ်တနံၣ်ညါအံၤ လၢအပူၤကွံာ်တနွံန့ၣ် အန့ၣ်တမ့ၢ်တၢ်စူၢ်တၢ်ပီၤခုထီၣ်ဘၣ်. တမ့ၢ်ဘၣ် နီတမံၤဧါ. တၢ်စူၢ်တၢ်ပီၤမ့ၢ်ခုထီၣ်န့ၣ် တဟးဂူာ်ဟးဂီၤနီတမံၤဧါ. တၢ်အၢတၢ်သီခုထီၣ်ဃီ ဒီးခဲန့ၣ် တၢ်အၢတၢ်သီအိၣ်ရၣ် ဟီၣ်ခိၣ်ချၢတဘ့ၣ်န့ၣ် အိၣ်ထဲတၢ်ကိၢ်တၢ်ဂီၤ ပှၤညီလၢကအိၣ်ဒီးတၢ် သိၣ်တၢ်သီ အိၣ်ဒီးတၢ်ဂ့ၤတၢ်ဘၣ်န့ၣ် စှၤလီၤ စှၤလီၤ. ပှၤညီလၢ သူၣ်စၢ်အိၣ်ဒီးတၢ်ဘူၣ်တၢ်ဘါန့ၣ် တၢ်ဂ့ၤတၢ်ဘၣ်န့ၣ် စှၤလီၤ စှၤလီၤ. ဒီးပှၤလၢအအၢသီ တၢ်အၢတၢ်သီဒီး ဒ်သိးညီအိၣ်အါထီၣ်အါထီၣ်, ပမၤသးဒ်လဲၣ်ကလဲၣ် ဟီၣ်ခိၣ်ချၢတဘ့ၣ်ညါအံၤန့ၣ် တတဲနၤန့ၣ် တၢ်စူၢ်တၢ်နာ် တၢ်ဂ့ၤတၢ်ဘၣ် မ့ၢ်တအိၣ်လၢၤဘၣ်. လီၤဆီဝဲဒၣ်လၢတၢ်ဂ့ၢ်တၢ်ဂ့ၤ တၢ်စူၢ်တၢ်နာ်တပီၢ်အိၣ်ဒီးလၢၤဘၣ်တနီၤ, မၤနၢ်စံၣ်မၤနၢ်ကၠိ မၤတၢ်လီၤ ပကိးလၢတၢ်လီၤအုးလီၤစၢၤရၣ်နီၢ်ကဆီ, မ့ၢ်လၢတၢ်ကိၢ်တၢ်ဂီၤခုထီၣ် အန့ၣ်န့ၣ် အိၣ်ဒီးဝဲတမံၤတကျိၤဒီးက့ၤ အိၣ်ဝဲတကျိၤ, ဒီးတကျိၤဒီးဒီး မ့ၢ်ဆိကမိၣ်လၢတၢ်ကိးမံၤကိးကၢ်ဒီး အဟးဆူအသးဒၣ်ဝဲ, အဟးဆူအသးဒၣ်ဝဲ, တၢ်လဲၤဒၣ်ဝဲလၢထံလၢကီၢ်လၢဘီလၢမုၢ်လၢကလံၤစိးဂီၤဒီး မ့ၢ်ဒၣ်က့ၤ လဲၤဒၣ်ဝဲဒၣ်ဒီးက့ၤ, အန့ၣ်တၢ်ကိးမံၤကိးကၢ်လၢအခုထီၣ် လၢတၢ်အိၣ်တၢ်ဆိးန့ၣ်ဒီး ဟ့ၣ်လၢပအိၣ်ဒီးသူၣ်တိၢ်ထံသးတိၢ်ထံ, အိၣ်ဒီးတၢ်နၢ်ပၢၢ်တၢ်ခီဖျိတဘၣ် အိၣ်ဒီးတၢ် ပကိးသူၣ်ဟးဂီၤသးဟးဂီၤရၣ်လၢၤဘၣ်. မ့ၢ်ယၤဒီးမ့ၢ် ပှၤလၢအတၢ်ဟးဂူာ်ဟးဂီၤလၢတၢ်လီၤအုးလီၤစၢၤန့ၣ်ဒီး ဖးသးတသ့ဘၣ်, အိၣ်ဒီးတၢ်သူၣ်ဟးဂီၤသးဟးဂီၤ မ့ၢ် မ့ၢ်ယၤဒီးလၢပတိၢ်နီၣ်တၢ်ဒ်န့ၣ်ကၢ်ဒီး ဘၣ်မံဘၣ်ကၢ်ဒီး ပမၤတသ့လၢၤဒီး အဂ့ၤကတၢၢ်တုၤဒီး သးတဖျၢၣ်အံၤလီၤ. ပကဘၣ်မၤဒ်လဲၣ်လၢပသူၣ်ဆူၣ်သးဆူၣ်, မ့ၢ်ယၤဒီး ပဘၣ်တိစၢၤမၤစၢၤလိာ်သး, ဟ့ၣ်လီၤလိာ်သး, သးဂံၢ်အဘါ, တိစၢၤမၤစၢၤ, ဒီးပစံးထီၣ်ပကြၢးဒီးလၢပှၤလၢလဲၤတိစၢၤမၤစၢၤဒီးက့ၤ, အဂၤဒီးတိစၢၤမၤစၢၤ, ဟ့ၣ်လီၤသူၣ်ဟ့ၣ်လီၤသးမုၢ်ခံမုၢ်နၤ ဟ့ၣ်လီၤသးမုၢ်နီၢ် တိစၢၤမၤစၢၤမုၢ်နီၢ်, ဒီးပစံးဘျုးစံးဖှိၣ် အနုမောဒနာကိးဂၤ လၢတၢ်တိစၢၤမၤစၢၤလိာ်သး, ပကဘၣ်တိစၢၤမၤစၢၤလိာ်သး, အန့ၣ်လၢတၢ်ခုထီၣ်နီၤ တမံၤဂ့ၤတကးဂ့ၤ, ပပကွၢ်ဒ်သိးပအိၣ်ပဆိးလၢကီၢ်ကၠီၣ်တဲာ်အံၤန့ၣ် ပာ်လီၤတၢ်လီၤအုၣ်လီၤစၢၤမ့ၢ်ခုထီၣ်တမံၤတမံၤတစးတစးဒီး တိစၢၤမၤစၢၤလီၤအသး လၢထီၣ်ပှဲၤထီၣ်မုၢ်နီၢ် လၢထီၣ်ပှဲၤထီၣ် အန့ၣ်ဒီးတၢ်ဟ့ၣ်လၢ ပမၤတၢ်ဂ့ၤဒီးပအိၣ်ဒီးတၢ် ထူးဖးသးမီၣ် လၢအဂ့ၤ မၤဒ်လဲၣ်ကလဲၣ်လၢပကတိၢ်နီၣ်တၢ်မုာ် တိၢ်နီၣ်တၢ်ခုၣ် တိၢ်နီၣ်တၢ်ဂ့ၤတၢ်ဘၣ် မ့ၢ်ယတၢ်ဂ့ၤတၢ်ဘၣ်တဘၣ်မၤဒၣ်က့ၤ မၤက့ၤ ဘၣ်မၤ ဘၣ်မၤ မၤတၢ်ဂ့ၤကန့ၢ်ဘၣ်တၢ်ဂ့ၤမ့ၢ်နီၢ် တၢ်အၢခါန့ၣ်ဒီး အအိၣ် လၢပှၤကိးဂၤဒၣ်က့ၤ ပအိၣ်လၢပၢပဒၣ် ပကဘၣ်ဃ့န့ၣ် မၤဃ့န့ၣ်လၢအဂ့ၤဧါ ဃ့န့ၣ်လၢအအၢဧါန့ၣ် အိၣ်ဒီးလၢပှဲၤဒၣ်တဂၤတဂၤ အန့ၣ် အံးဆၢကွၢ်ထွဲက့ၤတၢ်ဘူၣ်တၢ်ဘါ အံးဆၢကွၢ်ထွဲက့ၤတၢ်ဂ့ၤတၢ်ဘၣ် တၢ်လုၢ်တၢ်လၢ် တၢ်စူၢ်တၢ်နာ်လၢအဂ့ၤလၢအဘၣ် ဆိကမိၣ်ကကဲထီၣ်တၢ်ကြီဃာ် လၢပတၢ်အိၣ်တၢ်ဆိးဒီးတမံၤဒီးက့ၤ မ့ၢ်တအံးဆၢကွၢ်ထွဲ မ့ၢ်တကြီဃာ် မ့ၢ်တဟံးဃာ်လၢၤဘၣ်ဒီး ဘၣ်ဘျီ ပကိးလၢတၢ် အဂၤပူၤဂ့ၢ်ကွၢ်ဂ့ၢ်နီၢ်ကဆီ ဘၣ်ဘျီ ပအိၣ်ဆိးတညီလၢၤက့ၤဘၣ်န့ၣ် တၢ်ဆူညါပာ် ပအိၣ်ဆိးတညီလၢၤဘၣ် တၢ်အါမံၤအါစှၤဒီး လၢတၢ်ခုထီၣ်လၢ ภัยธรรมชาติ တနီၤလံ ภัยဒီးလၢကခုထီၣ်ဒီးဘျုးလၢမံၤဒီးစှၤဒီး လၢပုၢ်ဖိဝဲၢ်ဖိ တၢ်ခုထီၣ်လၢထံလၢကီၢ်ဒီး ထံကီၢ်မၤသးဒ်အံၤဒ်အံၤန့ၣ် တၢ်ခိၣ်တၢ်နၢ်ပြၢထံပြၢကီၢ်ဒ်လဲၣ်ကလီၢ် ပကိးလၢတၢ်အရပ်အပျ့ၤဘျၢသး အိၣ်ဒီးတနီၤဒီးလံ န့ၣ်တၢ်ခုထီၣ်န့ၣ် အါမံၤအါစှၤ ပုၢ်ဖိဝဲၢ်ဖိလၢ အိၣ်ဖှိၣ်အိၣ်တံၢ်လီၤအသးလၢ ศาลากลาง ဃံတၢ် လၢတၢ်ခိၣ်တၢ်နၢ်မၤထီၣ်လံာ်မၤထီၣ်လဲၢ်မၤထီၣ်တၢ်ပြၢထံပြၢကီၢ် တၢ် တဘၣ်ဒီးတၢ်အိၣ်တၢ်ဆိး တသ့ၣ်ညါပတၢ်အိၣ်တၢ်ဆိးဘၣ်တခါ ကဲလီၤတၢ်ကီတၢ်ခဲဒီးတမံၤနီၤက့ၤ မ့ၢ်လၢတၢ်အိၣ်တၢ်ဆိးလၢပတၢ်န့ၣ် ဟးစုအသး ပအိၣ် စ့အိၣ်ဃီဒီး မုၢ်အစ့မါအီၤတစ့လၢ အန့ၣ်အိၣ်ဒီးက့ၤ အန့ၣ်ပဃ့ နဘၣ်မံၤပစၢ်ဒီး ဘၣ်ပသးတနီၤက့ၤ ဘၣ်မံၤဘၣ်ဒီး တဘၣ်ပသးဘၣ်တနီၤက့ၤ မ့ၢ်ကတၢ် အဂၤဃံတၢ်ခီဒီး ပဘၣ်မၤဒီးဘၣ်လၢအဂ့ၢ်အကျိၤဒီးက့ၤန့ၣ် တၢ်ခါန့ၣ်န့ၣ် ဒ်သိးလၢနထူပာ်သးဘီၣ်နဃံတၢ်န့ၣ် နဃံမ့ၢ်ဘၣ်ဂ့ၢ်ဘၣ်ကျိၤ မ့ၢ်အိၣ်ဒီးအကျိၤအဂ့ၢ်အိၣ်ဒီး အန့ၢ်ဘၣ် ဒ်သိးန့ၣ် ဒ်သိးတၢ်ပလဲၤဃံတၢ်လၢ တၢ်ခိၣ်တၢ်နၢ်မၤထီၣ် တၢ်လံာ်လဲၢ်ဂ့ၤဂ့ၤ တၢ်ပြၢထံပြၢကီၢ်တဘၣ်ဘၣ် ပလဲၤဃံန့ၣ် ပဘၣ်မၤဒီးဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤဒီးက့ၤ န့ၣ် မ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤဒီး ပကအိၣ်ဒီး အဂၤဟ့ၣ်အိၣ်ဒီးဖိ အိၣ်ဒီးအသူအသးဒီး ဘၣ်မံၤကဒီး ပန့ၢ်ဘၣ် န့ၢ်ဘၣ်ဂ့ၤဂ့ၤ ဘၣ်ဘျီ ပမ့ၢ်မၤတ့ၢ်အရိမ ပမ့ၢ်မၤတ့ၢ်တၢ်တ ဘၣ်ဘျီမ့ၢ်အစၢ်ပတဲပမၤမၤမၤ ပတမၤဘၣ် ဒ်သိးဘၣ်ဘျီ ပတဲအံးဆၢကွၢ်ထွဲ အံးဆၢကွၢ်ထွဲထံကီၢ် အံးဆၢကွၢ်ထွဲတၢ်လီၢ်တၢ်ကျဲဒီး ပဘၣ်မၤဖီၣ်ခံန့ၣ်က့ၤ ပဘၣ်ကွၢ်ထွဲက့ၤ ဘၣ်ကွၢ်ထွဲဒီး အဝဲဘၣ်မံၤဘၣ်စၢ်ဒီး ပန့ၢ်ဘၣ် ပကိးလၢအခွဲးအိၣ် ပန့ၢ်ဘၣ်အခွဲး ဒီးဘၣ်ဘျီဃီဒီး အိၣ်တဲ ပအိၣ်ဒီးပဘၣ်မၤတ့ၢ်တံၢ်မၤဟးဂူာ်ဟးဂီၤဒီး ဖဲဂီၤတၢ်မၤဂီၤ အဂၤဘုခ့ၣ်လီၢ်န့ၣ်ဒီး အိၣ်ဒံးဖဲဒံး အိၣ်ဒံးဖဲဒံး အန့ၣ်ပတဲအၢ ပတဲအိၣ် ပကဲပှၤကညီကစၢၢ်ကိၣ် ပဘၣ်အံးဆၢကွၢ်ထွဲကစၢၢ်ကလိ ပတဲက့ၤတၢ်ခိၣ်တၢ်နၢ်လၢအပူၤကွံာ် အဝဲကွၢ်ဝဲဒၣ်ထံၣ်ဝဲထီၣ်လၢကဘီကွၢ် တၢ်လူၢ်တၢ်ကြီလီၤကလ့ၤဂီၤတဘီန့ၣ် ဒဲနကွၢ်ထွဲကွၢ်ထွဲ နကွၢ်လဲၤကွၢ်ဂီၤလီၤအိၣ်လၢ မုၢ်ဆ့ၣ်ခံလီၤဆိ ဝ့ၢ်ကံၢ်မဲကွၢ်ကျဲကူၣ်ကွဲကိတုၤ တဘီန့ၣ် ပတဲကွၢ်ထွဲကွၢ်ထွဲဘၣ်ဘျီန့ၣ် ဘၣ်ပတဲဒ်န့ၣ်န့ၣ် အဂၤ လၢတၢ်ခိၣ်တၢ်နၢ်န့ၣ် အကကွၢ်ဒီးဝဲဒၣ်က့ၤ တဲန့ၣ် ကွၢ်ထွဲန့ၣ် မၤသးဒ်လဲၣ်ကလီၤ န့ၣ်တၢ်လီၤလ့တၢ်လၢခံလၢပျၢၤတမၤသးဒ်န့ၣ် တၢ်ခဲမၤဝဲသးတမီၢ်န့ၣ်ညါ အန့ၣ်ဒီးအိၣ်ဒီးက့ၤ ဘၣ်ဘျီ ပမၤတ့ၢ်ဘၣ်တ့ၢ်ပသးတခါ ဘၣ်ဘျီပတ အဂၤကွၢ်လၢတၢ်နီၢ်ကီၢ်ဘၣ် အိၣ်ဒီးက့ၤ မ့ၢ်ကပကဲပှၤကူပှၤကညီဒ်ပှၤကညီဒ်သိးပှၤဒီး ပှၤကညီ လၢအိၣ်ကစၢၢ်ကလိန့ၣ် ပတၢ်မၤဟးဂူာ်ဟးဂီၤ Be sure to register your copy of SAM at www.spatialaudio.com. You'll feel warm and squishy inside once you do. ပတမၤဘၣ်လၢပကဃၢၤဟဲမၤဝဲဒၣ် အအိၣ်ဒီးက့ၤန့ၣ် ဘျုးလၢမံၤဘျၢကန့ၣ် အကဲက့ၤတၢ်ကီတၢ်ခဲဆွ့လၢတၢ်အိၣ်တၢ်ဆိးန့ၣ် ဒီးပမ့ၢ်နၢ်ပၢၢ်လီၤသးနီၤ လၢတၢ်ပြၢထံပြၢကီၢ် ပနၢ်ပၢၢ်ပှၤ ပပနၢ်ပၢၢ်အီၤပဃီ ပမၤ ပအံးဆွဲကွၢ်ထွဲစပှၢ်တၢၢ် အမ့ၢ်တမၤဒ်သိး ပတၢ်ဘၣ်ဒီး အန့ၣ်ခါန့ၣ်ဒီး လီၤ ဆိကမိၣ်ဒီးတမံၤ အန့ၣ်အါမံၤအါစၢ် လၢတၢ်ခုၣ်တၢ်ဒီး ပဘၣ်ကျဲးစၢ်ကယီကယီ သ့ၣ်ညါနၢ်ပၢၢ်လီၤအသးစၢ်ခီစၢ်ခီ ဒီးမုၢ်လၢပအိၣ်စ့မးနီၤ. အန့ၣ်အကဲဒၣ်တၢ်ကီတၢ်ခဲလၢ ဒ်သိးညါကဲဖဲတကးဒံးအီၤ, ကဲဖဲတကးက့, ဖဲလၢပှၤကညီမၤထီၣ်တၢ်ဝဲ, ပကဆိကမိၣ်တၢ်ဝဲ, ဒီးကဒီးအခုၣ်ထီၣ်, ဒီးတၢ်လၢတၢ်ခုၣ်ထီၣ်ဒီးလၢ ထံလၢကီၢ်လၢကလံၤစိးဂီၤလၢ ထံဟီၣ်ခိၣ်ထံမ့ၣ်အူကလံၤအိၣ်ဒီးတမံၤဒီးက့, အန့ၣ်န့ၣ် ထဲတၢ်ကနၣ်တၢ်ကကျ့ၤကခုၣ်ထီၣ်ဆူညါပာ်ခဲလၢာ်ခဲဆ့ ပကမၤက့ၤအီၣ်က့ၤဒ်လဲၣ်ကလီၤ, အိၣ်လၢပှဲၤဒၣ်, ပကဘၣ်အဂၤတိစၢၤမၤစၢၤလီၤအသး, အန့ၣ်တၢ်ခုၣ်ထီၣ်, ဒီးတၢ်ခုၣ်ထီၣ်တမံၤတမံၤတကးတကးဒီး, အန့ၣ်နီၤ, အန့ၣ်ကိးမံၤကိးကးဒီးဟ့ၣ်လၢ အိၣ်ဒီးတၢ်နၢ်ပၢၢ်ခီဖျိလီၤအသး, ပကအိၣ်မုာ်အိၣ်ခုၣ်, အီထံကတီၤထံ အီၣ်ကီၢ်ကတီၤကီၢ်ဒီး မ့ၢ်ပှၤကူၣ်ပှၤကညီန့ၣ် ပမၤဒ်န့ၣ်နီၤ, ပအီၣ်ဒီးအီၣ်ကတီၤအီၣ်ကတီၤ ကူၣ်အပှၤလ့ၤတုၤလ့ၤတီၤ, ပအီကတီၤအိၣ်ကတီၤ ပတမၤဟးဂီၤရၤလဲၣ်ဧါ, တမၤဟးဂီၤဧါ, နမ့ၢ်ယၤဒီးဘၣ်နီၢ်နီၢ်ဒီး တဲဝဲဒ်န့ၣ်ဒီး စးလီၤထဲကျိၤ စးလီၤထဲစ့ဒီးအိၣ်ဒီးတနီၤနီၤက့, အန့ၣ် ပဘၣ်ဆိကမိၣ်ဂ့ၤက့, ဆိကမိၣ်က့, ဘၣ်မၤက့, ဒီးပမၤဟးဂီၤတၢ်ဟးဂူာ်ဟးဂီၤလၢထံလၢကီၢ်န့ၣ် တမ့ၢ်လၢတၢ်ကဃၢၤမၤဟးဂီၤရၤလဲၣ်, အိၣ်လၢပှၤကညီဒၣ်ဝဲလီၤ မၤဟးဂီၤက့ၤဒၣ်ဝဲ, ပကတီၤဒီးအိၣ်လၢပှၤ, ဟးဂီၤဒီးအိၣ်လၢပှၤ, အန့ၣ်မၤသးဒ်န့ၣ်နီၤ, အန့ၣ်တၢ်နီၢ်ကီၢ်လၢအခုၣ်ထီၣ်တမံၤတမံၤတကးတကး, ပဘၣ်တိစၢၤမၤစၢၤက့ၤလီၤက့ၤသး လၢတၢ်အိၣ်တၢ်ဆိး, ဒီးခဲန့ၣ်တၢ်ဖံးတၢ်မၤဒီးဆူညါပၢ်, လၢအပူၤကွံာ်တနံၤခံနံၤဒီး ပဘူးဒီးစးမန့ဖးကလုာ်ဒူၣ်လီၤ နအိၣ်လၢဃိာ်ခီၣ်ထံးန့ၣ် န့ၣ် စဲးနံၤ န့ၣ်သၢနံၤလွံၢ်နံၤလံ, တၢ်နံၤညါအံၤ, ဒီးအကဲဒၣ်တၢ် အဂၤ တိစၢၤမၤစၢၤဘၣ်ဃးလၢတၢ်သိၣ်တၢ်သီတၢ်ဂ့ၤတၢ်ဘၣ်, ယဆဲးကွၢ်ဆၢလီၤဆီဒီးဖိဒံဖိသၣ်ဒီးခဲအံၤန့ၣ် ကဒိၣ်ထီၣ်ဒီးဆူညါပၢ် ပမ့ၢ်အဂၤ သိၣ်သီလၢအဂ့ၤဒီး ဆိကမိၣ်ကကဲထီၣ်တၢ်ဂ့ၤ အလိၣ်ဒိၣ်ဒီးက့နီၤ တၢ်သိၣ်တၢ်သီတၢ်လၢ ဖိဒံဖိသၣ်ပဖိပလံၤ အကနၢ်ပၢၢ်ဝဲဒၣ် အကသ့ၣ်ညါဝဲဒၣ် အကနုာ်ခိၣ်နုာ်ခိၣ်ပျဲၤ ဒီးခဲန့ၣ် တၢ်နုာ်ခိၣ်နုာ်ခိၣ်ပျဲၤလၢဖိသၣ်ဟိန့ၣ် လၢအအၢအသီန့ၣ် နုာ်ဒီးဝဲရၣ် ခုၣ်ထီၣ်ခုၣ်လီၤဒီးက့ မ့ၢ်လၢ တၢ်ဟးစုအသး တၢ်ဆူညါပၢ်န့ၣ် တၢ်ကဟးစုအသး ဒ်လဲၣ်ကန့ၣ်ဘၣ်ဘျီ အိၣ်လၢတၢ်နၢ်ပၢၢ်တၢ်ခီဖျိတၢ်သ့ၣ်ညါ လၢအကနုာ်ဒီးလၢအခိၣ်နူာ်ခိၣ်ပျဲၤက အံးဆွဲကွၢ်ဆွဲထံကီၢ်ဆူညါပၢ်ဒီးက့ န့ၣ် တၢ်ဘျုးလၢမံၤဘၢကး လၢမ့ၢ်လၢတၢ်ဟးစုအသးအဂ့ၤတဂ့ၤဆူညါပၢ် အန့ၣ်ဒီး တိစၢၤမၤစၢၤသး ဂီၤဂီၤဒီးတၢ်ဂ့ၢ်တၢ်ဂ့ၢ်တၢ်လၢတၢ်လၢ်ကခုထီၣ်ဒီးဆူညါပၢ် နံၤညါ วันที่ 5 လံမ့ၢ်နီၤ ဆူညါပၢ်ဒီးပကိးလၢ ปีใหม่สงกรานต์ န့ၣ် ကခုထီၣ်ဒီး လၢတၢ်ကလီၤအုးလီၤစၢၤကခုထီၣ်ဒီး လၢတၢ်ပူၤဂ့ၢ်ကွၢ်ဂ့ၢ်အဃိန့ၣ် တၢ်မ့ၢ်တပူၤဂ့ၢ်ကွၢ်ဂ့ၢ်ဒီး တခုထီၣ်ရၣ်လဲၣ် တၢ်အီမူၤအီကွဲအဃိ ကမၤနံၤကမၤနံၤန့ၣ်လၢတၢ်လၢပြၢထံပြၢကီၢ်ဒီးအံးဆွဲကွၢ်ဆွဲတၢ်ခိၣ်တၢ်နၢ် မ့ၢ်လၢတၢ်ဒီလိၣ်ဒီလ့ၣ် တၢ်အီမူၤအီကွဲ တၢ်မ့မ့ၢ်လၢ အီမူၤအီကွဲမ့ၢ်တပီအိၣ်ဘၣ်န့ၣ်နီၤ တၢ်ဒီလိၣ်ဒီလ့ၣ်ဒီးပကပိာ်ဘၣ်ကတံာ်ဝဲနီၤမ့ၢ်နီၤ ဒီးတမၤသးဒ်န့ၣ် တိၢ်နီၣ်လီၤသးဒီး ဘၣ်ဃးတၢ်ဂ့ၢ်တၢ်ဂ့ၢ်ဘၣ်မံၤကဒီး အပူၤဂ့ၢ်ကွၢ်ဂ့ၢ်နးကဆီ ဘၣ်မံၤကဒီး မ့ၢ်ဘီဘၣ်ထးဘၣ်ကြၢးဘၣ်တၢ်ဘၣ်ဒီး ဆိကမိၣ် အတကဲတၢ်လီၤအုးလီၤစၢၤရၣ်လဲၣ်ဘၣ် ပအိၣ်စ့ဆိးစ့ ဒီးအမုာ်ဒီးန့ၣ် တၢ်ဂ့ၢ်တၢ်ဂ့ၢ်မ့ၢ်ပၢၢ်ထီၣ်ဒ်သိး ปีใหม่สงกรานต์ န့ၣ် တိၢ်နီၣ်လီၤသးန့ၣ် မ့ၢ်ပုၢ်မ့ၢ်ဝဲၢ်လၢလၢ်လၢထါ ဖိလံၤက့ၤအိၣ်မိၢ်က့ၤအိၣ်ပၢ် ဘၣ်ဃးလၢမိၢ်ပၢ်လဲၤမၤတၢ်က့ၤအိၣ်ဖိက့ၤအိၣ်လံၤအိၣ်ဒီးက့ၤ ဒီးလၢအမုာ်မုာ်ခုၣ်ခုၣ်မၤဘူၣ်စံးကံၢ်မၤဘါစ့ၢ်ကီး မုာ်မုာ်ခုၣ်ခုၣ်ဂီၢ်နီၤ တဘၣ်မၢလၢ အကဲထီၣ်တၢ်အ့ၣ်လိာ်တိလိာ် ကဲထီၣ်တၢ်လီၤအုးလီၤစၢၤ လၢတၢ်ဟးဂူာ်ဟးဂီၤအဃိဘၣ် ပဆိကမိၣ်ဒ်န့ၣ် ထုးပာ်စၢ်မီၣ် မၢလၢ တၢ်ကခုထီၣ်လၢအဂ့ၤအဂ့ၤ တၢ်မုာ်ဆူၣ်မုာ်ဆါကအိၣ် လၢတၢ်အိၣ်တၢ်ဆိး လၢပအိၣ်ပဆိးမုၢ်ဆ့ၣ်ကီၢ်ဟါ လၢတၢ်ဆၢကတီၢ်တုၤဝဲဒၣ် တနံၣ်တနံၣ်အတီၢ်ပူၤ တနံၣ်တနံၣ်အတီၢ်ပူၤ န့ၣ်ယါနီၤ တၢ်ဆၢကတီၢ်အိၣ်ဒံး 15 နၣ်ရံၣ် မ့ၢ်တၢ်နံၤညါအံၤမ့ၢ် လၢအစံးလၢအထီ တၢ်မိၣ်တဲစကံးစ့ၢ်ကီး တၢ်မိၣ်တိဒိၣ်တိကၠိ ဒီးတိဒိၣ်တိကၠိပှၤစ့တဲစ့ၢ်ကီး တၢ်ခုထီၣ်မၤသးဒ်အံၤဒ်န့ၣ် ဆိမိၣ်ဆိလီၤဆိကမိၣ်ဒ်လဲၣ် ဒီးတိဒိၣ်တိကၠိပှၤစ့ဒိၣ်မးနီၤ, လၢဘၢၣ်ထိလီၤစး 087 186 7066, 087 186 7066. တၢ်ဆၢကတီၢ်ဒ် 10 နာ်ထံ မ့ၢ်လၢအစံးလၢအထီ မ့ၢ်စဲဧါ တစဲဧါ, လၢမၤသးဒ်လီၤက့ၤလံစီၣ်ဂီၤဟါလီၤခီအံၤ တနံၤခံနံၤန့ၣ် ဒ်သိးတၢ်အုၣ်ခံ တၢ်အုၣ်ခံဒိၣ်မး ကလီၤစဲလီၤပိာ်လီၤစဲ, ဘၣ်တီတီဒီးမူခိၣ်စူၤ ဘၣ်တီတီကလံၤဟဲအိၣ်, ဘၣ်တီတီဒီးတစူၤတစဲးဘၣ်ဒီး န့ၣ်တၢ် ဟးစုအသး, ဘူးထီၣ်လၢ ဒ်သိးလၢပှ့ၤန့ၣ် ဒ်သိး ပမၤစကရၢဖံန့ၣ် မူခိၣ်စူၤထံဃီနီၤ စူၤတလီၢ်ထီဘိ, မ့ၢ်တၢ်နံၣ်ညါဒီးတၢ်ကမၤသးဒ်လဲၣ် တၢ်ဟးစုအသးတနံၣ်တနံၣ်ဒီးဟးစုအသး, တတီတတီ လၢတၢ်အိၣ်တၢ်ဆိး, ဒီးပကဘၣ် ပကဘၣ်ပြးဘၣ်ပလဲၤဖီၣ် တၢ်နီၢ်ကီၢ်လၢတၢ်ခုထီၣ်ခံဒီးက့ၤ, တမံၤတမံၤတကးတကး, အန့ၣ်န့ၣ် န့ၣ်ဒီးနဂၤလၢ အိၣ်စ့အိၣ်ထီ, မ့ၢ်တိဒိၣ်တိကၠိ, တဲစကံးစကီး နၢ်ပၢၢ်ခီဖျိ တမံၤတမံၤ ဆိကမိၣ်ဒ်လီၤ, ဒီးထိဃီစ့, ထိဃီစ့, မ့ၢ်အစ့အထီဒီးနံၤညါန့ၣ် စဲတစဲ, လၢတၢ်ခီၣ်ထံးန့ၣ် မ့ၢ်အထု လီၤလီၤဝဲဒၣ်, မ့ၢ်ထုလီၤလီၤဝဲဒၣ် မၤလဲဝဲဒၣ်ဒီး စ့အစ့အထီဒီးကစဲဝဲနီၤမး, မ့ၢ်စဲဝဲ, မ့ၢ်ထုဒီးဒီးကစဲတဲဘူးအတံၢ်ကျါအံၤ, မ့ၢ်ယၤဒီးတၢ်စံးတၢ်ကတိၤလၢဂီၤနီၢ်ကုမုၢ်ဟါလီၤဘၣ်ဘျီ, ကၠီညါဒီးတန့ၢ် ဟဲတိဟဲတဲစိၤစိၤဘၣ်, အါလၢပျၢ်ထီၣ် လုၢ်ဖိထါဖိ, ပျၢ်ထီၣ်တၢ် လၢခံလၢပျၢၤ ပီလၢပျၢၤ တၢ်စိၢ်တၢ်စီလၢအပူၤကွံာ်တဲပျၢ် တၢ်နံၤတုၤနံၤတုၤ န့ၣ်န့ၣ်, အဝဲတၢ်ဖံးတၢ်မၤဒီးဘၣ်ဘျီတၢ်လဲၤတၢ်က့ၤ ဘိးဘၣ်သ့ၣ်ညါဒီး ဘိးဘၣ်သ့ၣ်ညါလၢ တၢ်ဆၢကတီၢ်ဒီး အနံၤလၢဘၣ် ဘၣ်လဲၤ ကီၢ်လၢကတုၤစူၣ်ကရၢနီၤ, ဒီး တၢ်မၤဘူၣ်အိၣ်ဒံးဘၣ်စံၣ်စိၤဒါတခါဒံး လၢวันที่ 11 နံၤ ပီလူၤအီၤ ဆိကမိၣ်ကညီမုၢ်စ့ခံဝဲ ကလၤယၤနဝထနၤဒီး ပကဘၣ်လဲၤမၤဘူၣ်စ့ၢ်ကီး วันที่ 10 မုၢ်ထူၣ်ဒီးပကလဲၤ လၢမ့ၢ်တနၤဝံၤ မုၢ်ဆ့ၣ်ထီၣ်မၤဘူၣ်တၢ်ဝံၤဒီးက့ၤထီၣ် လၢဘၣ်စံၣ်စိၤဒါ လဲၤဒၣ်ဒီး မ့ၢ်တန့ၢ်လဲၤဒီး ဟဲร่วมစ့ၢ်မးနီၤ မ့ၢ် တၢ်ဒီတၢ်လၢ် တၢ်ဆူးတၢ်ဆါ ဟဲร่วม ဟဲမၤစ့ၢ်ကီး ဖးလၢစကူၣ်ထံစ့ၢ်အီၤ တုၤလီၤခီဆၢ လီၤတံၢ် စဲးနံၤညါအံၤ စဲး မ်ဖံ နၢ်ဟူက့နီၤ ကနၣ်လၢမုၢ်ဂီၤလံဧါ နတၢ်ဆိကမိၣ်ဆိကမိၣ်ဒ်လီၤ တၢ်ခုထီၣ်တဘျီညါယၤလၢ အခိၣ်ဟူခါယဲ အမၤသးဒီးနအိၣ်န့ၣ် အဟူယၤ ပအိၣ်တၢ်ဟးဂူာ်ဟးဂီၤတအိၣ်က့ဘၣ်နီၤ ပအိၣ်ကစၢၢ်ကလိ နတၢ်ဟးဂီၤမံၤမံၤယၤ ဒ်န့ၣ်ညါနီၤ ခိၣ်တံၢ်တဟးဂီၤနီတမံၤဧါ ဒိၣ်ဒိၣ်ဆံးဆံး တဲာ်မုၢ်တဲာ်ဖး အိၣ်တဲထီၣ် ဒိၣ်ဒိၣ်ဆံးဆံးန့ၣ် တမ့ၢ်လၢကဟးဂူာ်ဟးဂီၤဘၣ်. ဒ်န့ၣ်ယကစၢၢ်ကလိဒီး လၢလီၤဆီကညီၤလၢ လၢဝ့ၢ်ဘီကီးလၢပယီၤကျါန့ၣ် လုၢ်တၢ်မုၢ်နီၢ်ဒီး န့ၣ်အူန့ၣ် ဖးနၤအီၤ လုၢ်စံဒီကထိဒီး ဘုလၢကထိဂီၤကါ ဖးနၤ ဝ့ၢ်ဘီကီးန့ၣ်ဒီး ဖးနၤယဲဒၣ်အိၣ် တၢ်မၤတၢ်ထီနီၢ်န့ၣ် အသးမၤဘူၣ်ညါလၢနတဲ ကဲဒ်သိးတၢ်ဂ့ၤနီၤ တၢ်ဂ့ၤဖးယၤနၢ်နီၤ วันที่ 8 ဒံးဧါ วันที่ 8 နၤ လဲၤချုးချုးဒီးလဲၤတီတဘၣ်အံၤ ကွၢ်ဆွဲဒီး ပဖိပလံၤဒီးပရၣ်ရၣ်ဒီး လဲၤဘူးဒီးစးမန့ၣ်ဒီးဘၣ်ကွၢ်အီၤ ဘၣ်ကွၢ်ဆွဲ ယဲၢ်ဆံလွံၢ်ဂၤညီ ကနူၢ်ကပျ့ၤရံ မ့ၢ်နီၤ, ဟဲလီၤလီၤနၤ အိၣ်ဆူၣ်အိၣ်ချ့မး, မ့ၢ် တၢ်ဘျုးလီၤ, မ့ၢ် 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 တၢ်ဘျုးနၤတံၢ်နီၤ, တၢ်ဘျုးတၢ်ဖှိၣ်န့ၣ် ဖါတံၢ် တၢ်ဘၣ်လၢ ဟွံမဲဒုး, ဟွံမဲဒုး, တဲဒၣ်တနံၤညါစဲနီၤ လၢဟွံမဲဒုးမ့ၢ်နၢ်ဟူဘျီဒီး လၢကးဃၢၤဒီးနၢ်ဟူ လၢမုၢ်လံမး, ဖးဘၣ်ခိၣ်, လၢဖါတံၢ် ဖါတံၢ်ကံၣ်က့ၤတက့ၤဒ်လဲၣ် အိၣ်လၢစလါကျါဒံးဧါ, က့ၤပၢၢ်လံဧါ, ဟ့ၣ်လၢဂ့ၤဟံၣ်ဂ့ၤ ဟ့ၣ်ဂံၢ်ဟ့ၣ်ဘါက့ၤနီၤ လဲၤ အံးဆွဲကွၢ်ဆွဲ ကြီဃၣ် နဃ့တၢ်လၢအကြၢးလၢအတၢ် လၢကခုထီၣ်လၢတၢ်အိၣ်တၢ်ဆိးလီၤဆီဝဲဒၣ်လၢပအိၣ်ကစၢၢ်ကလိ ဒ်သိးတဲမုၢ်ခီန့ၣ်နီၤ ဘၣ်မံဘၣ်စးဒီး တၢ်နၢ်တပၢၢ်ခီဖျိ အကအိၣ်ထီၣ်ဒီးမၤဒ်လဲၣ်ကလဲၣ်လၢမုၢ်လၢ တၢ်နၢ်ပၢၢ်ခုထီၣ် ဒီးပစံးဘျုးစံးဖှိၣ် ဒီးဘၣ်နီၢ်နီၢ်ဟ့ၣ်လီၤစိၤဟ့ၣ်လီၤစးမုၢ်နီၤ တမ့ၢ်တၢ်မုာ်ဘၣ်လဲၤအိၣ်ဖှိၣ်ဒ်န့ၣ်တၢ်ကိၢ်ဒီးကိၢ် ဒီးပမ့ၢ်မၤဒ်န့ၣ်ဘၣ်ဒီးတန့ၢ်ဘၣ်ဒီးတၢ်စဘျ့ဒီး ပမၤလၢတၢ်စဘျ့ အန့ၣ်ဘၣ်မံဘၣ်စးစးလၢတၢ်ခုထီၣ်ကိးမံၤ လၢခံလၢပျၢၤပတဘၣ်မၤဒ်န့ၣ်ဘၣ်နီၤ ဒီးဂၤဂၤအိၣ်ဒီးဝဲအံးဆွဲကွၢ်ဆွဲ မ့ၢ်ယတီၢ်ခဲန့ၣ် တစ့ဒီးလၢဒီး ဘၣ်ကွၢ်ဆွဲ ဘၣ်ကွၢ်ဆွဲ ဘၣ်တိစၢၤ ဘၣ်မၤ ဘၣ်မံစးဘၣ်ဃံဘၣ် ပကိးလၢ ပဘၣ် အဂၤ မုာ်လၢတၢ်နၢ်ပၢၢ်အိၣ်န့ၣ် မုာ်လၢပကဃၢၤနၢ်ပၢၢ်ပှၤ ပကဘၣ်နၢ်ပၢၢ်ပကဃၢၤ မ့ၢ်လၢခံလၢပျၢၤ နၢ်ပၢၢ်သးဆိဒီးဝဲပအိၣ်စ့မး ပတနၢ်ပၢၢ်ပှၤပအိၣ်စ့ တခဲန့ၣ် ပမ့ၢ်တမၤနၢ်တပၢၢ်ပှၤဘျီ ပအိၣ်တစ့ဒီးက့ၤ အါမံၤအါစး လၢတၢ်ခုထီၣ် လၢတၢ်အိၣ်တၢ်ဆိး န့ၣ် အန့ၣ်ဒ်သိးမုၢ်ခီတဲဘိးဘၣ်သ့ၣ်ညါလၢတၢ် ဂၤမၤဘူၣ်မၤဘါ တၢ်နံၣ်ညါဒီး အါနီၤဒီးကထီၣ်ဃိာ်ထီၣ်ဘၣ်မၤဘါ မ့မ့ၢ်လၢအဂ့ၢ်အကျိၤအိၣ်ဒၣ်ဝဲမး တနံၤတနံၤ တနံၤန့ၣ် ပကိးလၢ အဆၢထီၣ်တခိၣ်တနံၤန့ၣ်နီၤ ပကိးစၣ်ခးလီၢ်န့ၣ်အိၣ်တနံၤ ပဆီၣ်ဒီးမဲနီၤ ဆီၣ်မဲတနံၤ ဝဲနၢ်ဝဲနၢ် ဝဲဖးညါဝဲ လၢပဘၣ်မၤထီၣ်ဃိာ်ထီၣ်ဘၣ် မၤဘူၣ်မၤဘါ ဘၣ်ဘျီ တၢ် ကစၢ်တူၢ်ကစၢ်စီခါအိၣ်တလၢထီၣ်ပှဲၤထီၣ်ဘၣ်ဒီး ဘၣ်ဘျီ ပမၤဂၤနံၤဂၤနံၤစ့ ပကွၢ်တနံၤဒၣ်လၢ အကဲတၢ်လၢအလီၤဃိ လၢကစ့ သၢစံၣ်သၢဃီ အန့ၣ်ဒီးကဲထီၣ်တၢ်ဂ့ၢ်တၢ်ဂ့ၢ်လၢခံမၤန့ၣ်လၢခံလၢပျၢၤလံမး အကဲဒီးနံၣ်ထီၣ်စီၤ ဒီးလၢကၠီၣ်တဲာ်ဒီးတဘျီဒီးက့ၤ လီၤဆီဝဲဒၣ်လၢပအိၣ်လၢ အဂၤကၠီၣ်တဲာ်လၢထးခီပၤန့ၣ် ဒီး တၢ်ဂ့ၢ်တၢ်ဂ့ၢ် လီၤဆီလိာ်သးဒီး လၢလၢ်ပၤ လၢ အဂၤ လၢလၢ်လၢထးတကဲး ဒီး ကီမၤနံၤလၢပမၤ ဒီး ကီၢ်ဖါတံၢ် လၢဝ့ၢ်မဲဒုးနီၤ စးကမၤဘူၣ်ဟဲတၢ်က့ၤတၢ် ဝဲထံပဲး ထံစ့ထံပဲး ကွၢ်ဂၤထံၣ် မ့ၢ်အချုးမ့ၢ်တချုး အချုးခါန့ၣ် ဖးနါက့ၤဒီးတမိၣ်လဲၤစး မ့ၢ်စ့မ့ၢ်ဘၣ်န့ၣ် မ့ၢ်ယၤဒီး ဘၣ်တံၢ်စ့မ့ၢ်ဘၣ်လီၤဒီးဘၣ်စံၣ်စိၤဒါဒီးက့ၤ ကွၢ်ဒီးစမန့ၣ်အိၣ်ဒီး ဖးရါဒီးက့ၤ ကွၢ်ပဖိပလံၤကဒီး ဖးနါမးက့ၤ ဘၣ်အံးဆွဲကွၢ်ဆွဲတနံၤတနံၤ ဘၣ်စိာ်ဘၣ်စီ ဘၣ်အိၣ်ပျိ ဘၣ်ကွံဆွဲကွၢ်ဆွဲ တနံၤတနံၤတနံၤ အကဲဒၣ်တၢ်မၤ တမံၤဒီးက့ၤ အလဲၤတၢ်ကဲဒီး မ့ၢ်တစံးဒီးအိၣ်ဆၢတၢ် အဂၤ မုာ်တၢ်ခုၣ် ဆၢတၢ်ဘူၣ်တၢ်ဘါ ဟ့ၣ်ဂံၢ်ဟ့ၣ်ဘါလၢသးဒ်န့ၣ် မ့ၢ်န့ၣ်ဒီး တၢ် ပတၢ်တဲတၢ်ဘိးဘၣ်သ့ၣ်ညါ လၢတၢ်အိၣ်တၢ်ဆိးတတီၤတတီၤ ဒီးမၤဘါတၢ်ဆူညါန့ၣ် ဘျုးလၢ်တီၤ ပကွၢ်ဒီး ဘီၣ်စမန့ၣ်ဒီးဘျုးလၢ်တီၤ ဘျုးလၢ်တီၤ အကဲဒၣ်တၢ် အကဲဒၣ်တၢ်ဂ့ၢ်တမံၤဒီးက့ၤ အဃိဒီး တၢ်မၤဘူၣ်လၢအကဲဒ်သိး တၢ်ဂ့ၢ်တၢ်န့ၣ် မ့တမ့ၢ်ကၢ် ဆူပကိးလၢပီလိာ်န့ၣ် အိၣ်ရၣ်နီၤ ဆူဒၢမ့ၢ်စးအံၤနီၤ ဒၢမ့ၢ်စး မံနါမ့ၢ်စးန့ၣ် အိၣ်ရၣ် ဘျုးလၢ်တီၤ အိၣ်တတီၤတတီၤအိၣ် ထီဘိဃီလီၤနီၤ မ့ၢ်တုၤလီၤလၢ အပူၤဂ့ၢ် အဂၤ တုၤလၢတၢ်စူၤခါဘျီဒီး တပီၢ်ညီလၢၤဘၣ် တပီၢ်အိၣ်လၢၤ တပီၢ်ညီတပီၢ်အိၣ်လၢၤ တဆူညါန့ၣ်ဒီး အိၣ်ဒံး ဒီးမ့ၢ်လဲၤတတီၤလၢအံၤ ဘျုးလၢ်တီၤအံၤ ဟါလီၤခီနံၤ တနံၤညါအံၤ စီၤကူစိးန့ၣ်အိၣ်ဖဲန့ၣ်, ဘၣ်ဘျီလဲၤချုးဒါဒီးဘၣ်စၢၤက့ၤနီၤ, ဖဲန့ၣ်ဘၣ် အစ့ဒၢးန့ၣ် အိၣ်လၢ မဲၢ်ခးပူဧါ, မဲၢ်ခးပူအိၣ်တတီၤဒီး တနံၤညါအံၤ သုကစီၤအိၣ်ဖဲန့ၣ် ဒီးတ့ၢ်လီၤ ဘၣ်စၢၤအံၤခီခါ လဲၤ တချုးတဒါတစ့တဘၣ်, วันที่ 11 န့ၣ်ဒီး ဘျုးလၢ်တီၤဒီးက့ၤ ဘၣ်စံၣ်စိၤဒါဒီး လိၤလီၤစါက့ၤ လၢ မၢ်ပူကိဧါ, မၢ်ဖးတနါ လၢကူၣ်ယွမ်န့ၣ် မၤဒီး วันที่ 11 ဒီးက့ၤ လိၤလီၤစါဒီး ဘၣ်စံၣ်စိၤဒါ ဘၣ်လဲၤဒီးလဲၤတီၤလဲၤ, လဲၤတချုးတဒါဒီးက့ၤ မၤတစ့ဒီး ဘၣ်အဂၤ စၢၤ, မၤစၢၤ ယလၢခံ မၤဘၣ် ဒ်န့ၣ်ညါနီၤ မၤစၢၤတၢ် ပမ့ၢ်ကလိၤလီၤစါ, လိၤလီၤစါ, အန့ၣ်ဘၣ်ဃးလၢတၢ် က့တၢ်ကတိၤ တဲ သ့ၣ်ညါနၢ်ပၢၢ် တမံၤတမံၤတကးတကး လၢတၢ်ဆၢကတီၢ်လၢမုၢ်ဂီၤခီတၢ်ဂီၤညါအံၤနီၤ, အန့ၣ်ဒီးတၢ်နံၤညါအံၤ ဟ့ၣ်လၢကိးလၢဂၤနီၤ လၢကနၣ်ဒီး တၢ်စီၤတၢ်ဆှံ ကနၣ်ဒီး တၢ်က့တၢ်ကတိၤ တမံၤတမံၤတကးတကး လၢ တၢ်ဆၢကတီၢ်လၢ မုၢ်ဂီၤခီတၢ်ဂီၤညါအံၤ ဟ့ၣ်လၢကိးလၢဂၤနီၤ, မုၢ်အတၢ်အိၣ်မူလၢအိၣ်ဒီးစိာ်တိၢ်ထံစးတိၢ်ထံ, မုၢ်အတၢ်အိၣ်မူလၢအဘၣ်ဂံၢ်ဘၣ်ဂ့ၢ်ဘၣ်ဂ့ၢ်ဘၣ်ကျိၤ, မုၢ်အတၢ်အိၣ်မူလၢဘၣ်ဒီးတၢ်အိၣ်တၢ်ဆိး လၢအခုၣ်ထီၣ်လၢတၢ်တီၢ်ခဲအံၤ, ဟ့ၣ်လၢတၢ်ဂ့ၤတၢ်ဘၣ် အိၣ်ဒီးတၢ်စူၢ်တၢ်နာ်လၢ ကြၢးလၢတၢ် တၢ်ဂ့ၤတၢ်ဘၣ်လီၤဆီဝဲဒၣ်လၢတၢ်စိာ်တၢ်စီတၢ်ဘူၣ်တၢ်ဘါ လၢပမၤဒီးအံးဆၢကွၢ်ထွဲက့ၤပှၤ, ဟ့ၣ်လၢပအိၣ်မုာ်အိၣ်ခုၣ်, မၤဘ့ၣ်မုာ်သးဖှံအိၣ်ဆူၣ်အိၣ်ချ့, အံးဆၢကွၢ်ထွဲလီၤသး, တၢ်ဂ့ၤတၢ်ဘၣ်ကိးမံၤကိးကၢ်န့ၣ်ဒီး လီၤဆီဝဲဒၣ်လၢပသူၣ်မ့ၢ်ကျၢၤသးမ့ၢ်ကျၢၤ သူၣ်ဆူၣ်သးဆူၣ်န့ၣ် တၢ်ကိးမံၤကိးကၢ်အကလၢထီၣ်ပှဲၤထီၣ်ဝဲဒၣ်. အန့ၣ်တၢ်ဆၢကတီၢ်လၢမုၢ်ဆါနံၤညါအံၤ တၢ်ဆၢကတီၢ်လၢထီၣ်ပှဲၤထီၣ်ဝဲဒၣ်ပှဲၤဒၣ်ဒ်အံၤ, ဟ့ၣ်လၢကိးလၢဂၤ အိၣ်ဒီးတၢ်မုာ်တၢ်ခုၣ် ဘ့ၣ်မုာ်သးဖှံအိၣ်ဆူၣ်အိၣ်ချ့ဆူမဲာ်ညါနၤက့, လၢကမၤလီၤဖံး မၤလီၤဘၣ်တိၢ်နီၣ် ဟးဖးလီၤသးနံၤညါဒီး ကနၣ်ဒီးတၢ်သးဝံၣ် တၢ်ဘၣ်ဃး อำเภอกัลยาณิวัฒนาနီၤ အလီၢ်လဲၤလီၢ်က့ၤဒ်လီၤ คำขวัญ လၢကလယၤဒ်လီၤနီၤ. အန့ၣ်တၢ်နံၤညါဒီး ပကဆိတဲာ်တၢ်ရဲၣ်လီၤကျဲၤ တိၢ်နီၣ်သးခဲခီၣ်နွံဒီးနီၤ ခဲခီၣ်နွံဒီး တၢ်ဘျုးကိးဒံကိးဂၤနီၤ တနံၤညါ တၢ်ဘျုးနီၤ. กัลยาณิวัฒนา สูงสง่าป่าสนพัง